Starboy Karen History YouTube channel. ကဲ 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 ခဲဒုးတိၢ်လိာ်သးလံနီၤ, ဒီးပ Brother Starboy Channel နီၤ, စံးဘျုးဘၣ်မိၢ်ပၢ်ဒီပုၢ်ဝဲၢ်ကိးဒံကိးဂၤဒဲးလၢဟဲကနၣ်ဘၣ်ယတၢ်လၢပျၢၤဟဲဟ့ၣ်ဂံၢ်ဘါယၤနီၤ, မ်ယွၤကဆိၣ်ဂ့ၤသုကိးဂၤဒဲးတက့ၢ်နီၤ. ပတတဲထီၣ်လၢၤဘၣ်နီၤ, ပကလဲၤဆူတၢ်လၢပျၢၤခိၣ်ထီၣ်န့ၣ်နီၤ, ဖိၣ်ဃဲဒီးစီၤပၤထံလၢဖိမုၣ်နီၤ, နီၢ်ပသံးထူ, နီၢ်ပသံးထူ, တၢ်စံးဝဲဒၣ်လၢပျၢၤတဘျီန့ၣ် စီၤပၤထံလီၤတဝ့ၤနီၤ, စီၤပၤထံလီၤတဂၤန့ၣ် အိၣ်ဝဲဒၣ်ဒီးအဖိမုၣ်တဂၤလီၤနီၤ. အဖိမုၣ်တဂၤန့ၣ်နီၤ ဘၣ်တၢ်ကိးန့ၣ်မံၤလၢနီၢ်ပသံးထူလီၤနီၤ. မ့ၢ်ဘၣ်ဃးလၢနီၢ်ပသံးထူဒုး တဲလၢတဂ့ၤ ဒိၣ်တၢ်ဂ့ၤဒိၣ်တၢ်ဝါဒုး ပှၤထံၣ်ဒီးပှၤစွဲလီၤ. ပမ့ၢ်တဲလၢစီၤပၤထံလီၤတဂၤဖိမုၣ်န့ၣ်နီၤ ဒိၣ်တၢ်ဂ့ၤဒိၣ်တၢ်ဝါတဲလၢတဂ့ၤနီၤ, မဲာ်သၣ်ချံန့ၣ် ကရ့ၣ်ကရ့ၣ် မဲာ်တူၢ်တခွဲးဘျ့ဘျီဒ့ ထးခိၣ်ဘ့ၣ်ဂီၤဃဲၤဃဲၤနီၤ မဲာ်သၣ်ဝါဝါန့ၣ် အါအါ ပြူကလါနီၤ, မုၢ်မ့ၢ်ဆဲးဘၣ်ဒုး အဝဲန့ၣ်ကပီၤတလီၤဆီဒီးပလဲဘၣ်နီၤ. ပမ့ၢ်တဲလၢကစီၤပၤထံလီၤတဂၤဖိမုၣ်န့ၣ်နီၤ ဟဲအိၣ်ဖျဲၣ်ပာ်ဝဲဒီး တၢ်ဂ့ၤတၢ်ဝါတခါယ့ၣ်နီၤ, အနုၢ်န့ၣ်ထူ အလံၣ်န့ၣ်စ့နီၤ. မိၢ်ပၢ်ဒီပုၢ်ဝဲၢ်ကိးဒံကိးန့ၣ်နီၤ တမ့ၢ်လၢယတဲတၢ်ဘၣ်ဘၣ်သီဘၣ်နီၤ, နာ်က့ဒ်တၢ်တဲအိၣ်ယၤဒီးယတဲယဲလီၤနီၤ. ဝံသးစူၤသုကပျၢ်ဘၣ်န့ၢ်ယတၢ်ကမၣ်ကိးဒံကိးဂၤဒဲးတက့ၢ်နီၤ. ပမ့ၢ်တဲလၢကစီၤပၤထံလီၤဖိမုၣ်နီၢ်ပသံးထူန့ၣ်နီၤ, လါမ့ၢ်သံလါမ့ၢ်ပှဲၤန့ၣ် အဝဲန့ၣ်လဲၤအီလၢထံလၢဒူလၢခိၣ်ကိးဝဲတက့ၢ်နီၤ. ကိးတက့ၢ်န့ၣ် အိၣ်ဘူးဝဲဒီးပီၣ်လဲၣ်ကီၢ်နံၤလီၤနီၤ. ပမ့ၢ်တဲလၢကိးတက့ၢ်န့ၣ်အပူၤန့ၣ်နီၤ အိၣ်ပှဲၤထဲတကီဖီထူတကီပစ့လီၤနီၤ. မ့ၢ်ဘၣ်လၢလါသံလါပှဲၤမုၢ်နံၤဒိၣ်မုၢ်နံၤထီန့ၣ် နီၢ်တကီဖီထူလဲၤအီလၢထံမးမးနီၤ. ပမ့ၢ်တဲက့ၤလၢဒူလၢခိၣ်တကပၤန့ၣ်နီၤ အိၣ်ဝဲဒၣ်ဒီး ကၠီဖိၣ်ဃဲတဂၤယ့ၣ်နီၤ. ကၠီဖိၣ်ဃဲတဂၤန့ၣ်နီၤ မိၢ်တအိၣ်ပၢ်တအိၣ်ပုၢ်တအိၣ်ဝဲၢ်တအိၣ်နီတဂၤဘၣ်နီၤ. အဝဲန့ၣ်အိၣ်တဂၤပှၤလီၤနီၤ. ပမ့ၢ်တဲလၢကၠီဖိၣ်ဃဲန့ၣ်နီၤ အိၣ်ဒူသဝီပူၤန့ၣ်နီၤ ပှၤတအဲၣ်ပှၤတကွံအီၤနီတဂၤဘၣ်ဒီး ပှၤဒူပှၤဃါပှၤတီနီၤ. ပှၤတဲအီၤလၢနီၤ နဆ့ကူဆ့ကၤ နညၣ်သံညၣ်ပြဲၤ နအိၣ်ဖဲဒူသဝီန့ၣ် ပှၤမ့ၢ်ထံၣ်ပှၤန့ၣ် ပှၤကဆိကမိၣ်လၢပှၤဖီဖိဒူသဝီနီၤ. ဖဲန့ၣ်ဆၢကတီၢ်န့ၣ်နီၤ ကၠီဖိၣ်ဃဲန့ၣ် ပှၤဒူဖိသဝီဖိန့ၣ် နီၢ်ဟးထီၣ်ကွံာ်အီၤလၢဒူသဝီပူၤလီၤနီၤ. ပမ့ၢ်တဲလၢကၠီဖိၣ်ဃဲတဂၤန့ၣ်နီၤ ကလဲၤဖဲလဲၣ်ကက့ၤဖဲန့ၣ်န့ၣ်နီၤ အဝဲန့ၣ် လဲၤဝဲတဘၣ်နီတပူၤဘၣ်ဒီး မၤတသ့မၤတဘၣ်ဒီး ပှၤနီၢ်ဟးဒီးဘၣ်ဟးထီၣ်ကွံာ်ဝဲလီၤနီၤ. ဖဲန့ၣ်ဆၢကတီၢ်န့ၣ် အဝဲန့ၣ် ဝံထီၣ်ဝဲဒၣ်ဒီးအထၢၣ်ပဲငဲဖိတဖျၢၣ်နီၤ ဖျိးထီၣ်ဝဲလၢပှၤမုၢ်သီထီၣ်ပူၤလီၤနီၤ. ပမ့ၢ်တဲလၢကၠီဖိၣ်ဃဲန့ၣ်နီၤ ကလဲၤဖဲလဲၣ်ကက့ၤဖဲလဲၣ်န့ၣ်နီၤ တယာ်ဝဲဒၣ်တၢ်ခိၣ်တၢ်ခံတဘၣ်ဘၣ်နီၤ. ဖဲန့ၣ်ဆၢကတီၢ်န့ၣ် အဝဲန့ၣ်ထွဲထီၣ်ခီဖျိဒီးလဲၤဝဲဒၣ်လီၤ. ဖဲလၢအဝဲလဲၤလၢကျဲဆၢကတီၢ်န့ၣ် တဘၣ်တဂၢၢ်ဒီးတၢ်ကီတၢ်ခဲနီတမံၤဘၣ် တၢ်အံၣ်တၢ်ကွဲအီၤယ့ၣ်လီၤ. အဝဲန့ၣ်လဲၤနီၤ လဲၤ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 တုၤလၢ လ့ဖးဒိၣ်ထံလီၤဆူတဖျၢၣ်န့ၣ်နီၤ အဝဲန့ၣ်ကွၢ်ဝဲဒၣ် တၢ်ကပိာ်တၢ်ကပၤန့ၣ်နီၤ ကဘၣ်လဲၤဖဲလဲၣ်ကဘၣ်လဲၤဖဲလဲၣ်န့ၣ် အဝဲန့ၣ်လဲၤတသ့ဘၣ်နီၤ. ကျဲအိၣ်တဘိလၢဒီးဘၣ်ပဃးထီၣ်ဝဲဒၣ်လ့ကပၤနီၤ. ဖဲန့ၣ်ဆၢကတီၢ်န့ၣ် အဝဲန့ၣ်ပဃးထီၣ်ဝဲလ့ကပၤန့ၣ် ဃီဃာ်ဃီဃာ်နီၤ ပမ့ၢ်တဲလၢအဖုၣ်န့ၣ်နီၤ တုၤလၢလ့ဖီခိၣ်န့ၣ်နီၤ ကွၢ်ကၠိလီၤဝဲဒၣ်လၢကစၢၢ်ဝါဃီလၢတပၤန့ၣ်နီၤ အိၣ်ဝဲဒၣ်ဒီးထံကျိဟဲယွၤလီၤနွံဘိနီၤ. လၢထံကျိဟဲယွၤလီၤနွံဘိအကဆူးန့ၣ်နီၤ အိၣ်ဝဲဒၣ်ဒီးဒဲဖိတဖျၢၣ်နီၤ. ဖဲန့ၣ်ဆၢကတီၢ်န့ၣ် ကွၢ်ကၠိဝဲလၢအဂ့ၤန့ၣ်ယံၤန့ၣ်နီၤ ထံကျိဟဲယွၤလီၤနွံဘိန့ၣ် အကရၢထီၣ်ခိၣ်သၣ်ဃံန့ၣ် ဒ်သိးပယိၤခိၣ်သၣ်ဃံနီၤ. ပမ့ၢ်စံးလၢကၠီဖိၣ်ဃဲန့ၣ်နီၤ တၢ်ဃုထၢလၢအဂၤတအိၣ်ဘၣ်နီၤ ကျဲအိၣ်တဘိလၢကဘၣ်လဲၤဝဲဒၣ်ဖဲဒဲတဖျၢၣ်န့ၣ်လီၤနီၤ. ဖဲန့ၣ်ဆၢကတီၢ်န့ၣ် အဝဲန့ၣ်ထွဲထီၣ်ခီဖျိဒီးလဲၤလီၤဝဲဒၣ်ကစၢၢ်န့ၣ်လီၤ. လဲၤလီၤဝဲဒၣ်ကစၢၢ် လဲၤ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 လီၤတုၤလၢတၢ်ပၢၤခိၣ်ဖဲထံကျိဟဲယွၤလီၤခါန့ၣ် အဝဲဃီထီၣ်နီၤ. ဃီထီၣ်ဃီထီၣ်ဃီထီၣ်ဒီး ပမ့ၢ်တဲလၢဖုၣ်န့ၣ် မုၢ်ဘၣ်နံၤအီၤနီၤ. ဖဲလၢအလဲၤဆၢကတီၢ်န့ၣ် အဝဲန့ၣ် ကွၢ်ကၠိဝဲဒၣ်ဒဲတဖျၢၣ်န့ၣ် ကပီၤဝဲဒၣ်ပံလ့ ပံလ့ ပံလ့နီၤ. အဝဲဒီးတဟ့ၣ်ဆူၣ်ဘၣ်ဒီးလဲၤလီၤ. အဲၣ်ဒိးအီၣ်မ့ၤအဲၣ်ဒိးအီထံန့ၣ် မၤတသ့မၤတဘၣ်ဒီးလဲၤလီၤ. အဝဲန့ၣ်လဲၤနီၤ. လဲၤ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 တုၤလၢဒဲခီၣ်ထံးဝဲန့ၣ် ကိးဝဲဒၣ်ကဲ ဟံးကစၢ်အိၣ်ဧါ. ပမ့ၢ်တဲလၢဒဲတဖျၢၣ်န့ၣ်အပူၤန့ၣ်နီၤ အိၣ်ဝဲဒၣ်ဒီးဖုယံၤသံးတပၤလီၤနီၤ. ဖုယံၤသံးတပၤန့ၣ် တၢ်စိတၢ်ကမီၤတဲလၢာ်တဂ့ၤနီၤ. ဖဲန့ၣ်ဆၢကတီၢ်န့ၣ် ဖုယံၤသံးတပၤန့ၣ် ကိးဆၢဝဲဒၣ်ကဲအိၣ်မၢ မတၤဟဲကိးယၤလဲၣ်နီၤ, သးအိၣ်ဝဲဒၣ်နံၣ်အလါပှဲၤန့ၣ် သးထံၣ်ပှၤဟဲကိးသးနီတဂၤဘၣ်, ထီၣ်ထီၣ်လၢနၤတဂၤ, နၤန့ၣ်နအိၣ်ဖဲလဲၣ်နီၤ, နမံၤယါလဲၣ်. ဒီးဖဲန့ၣ်န့ၣ် ဖုယံၤသံးန့ၣ် အိးထီၣ်ဝဲဒၣ်ဝ့ၢ်ဒိကွဲး ဖဲန့ၣ်န့ၣ် ဖုယံၤသံးထံၣ်ဝဲဒၣ်ဖိၣ်ဃဲဖိနီၤ. ဖဲန့ၣ်ဒီးဖုယံၤသံးသံကွၢ်အီၤနီၤ, ကဲဖုလံၤ နဲနအိၣ်ဂီၢ်ဖဲလဲၣ်ဒီး နထူနထံးအိၣ်ဖဲလဲၣ်နီၤ, နတဲဘၣ်သးဖုကသ့ဧါ. ဖဲန့ၣ်ဆၢကတီၢ်န့ၣ် ဖိၣ်ဃဲန့ၣ်တဲအီၤနီၤ, ကဲဖု ယၤန့ၣ် ပှၤကိးယၤလၢဖိၣ်ဃဲလီၤ. ယမိၢ်တအိၣ် ယပၢ်တအိၣ် ယပုၢ်ယဝဲၢ်တအိၣ်နီတဂၤဘၣ်နီၤ, ယအိၣ်လၢဒူသဝီပူၤန့ၣ်နီၤ, ပှၤဆိပှၤဃါ ပှၤဒူပှၤကလါယၤနီၤ, ပှၤနီၢ်ဟး ပှၤနီၢ်ဃ့ၢ်ယၤနီၤ, ဒီးယမၤတသ့မၤတဘၣ်ဒီး ယထွဲထီၣ်ယခီၣ်ဒီးယဟးနီၤ. ဖဲလၢယဟဲဆၢကတီၢ်ဒီး ယဘၣ်သဂၢၢ်ဒီးနဒဲတဖျၢၣ်လီၤနီၤ. မ့ၢ်ကန့ၣ်န့ၣ် ဖုလံၤအိၣ်ဒီးဖုဖဲအံၤနီၤ, ဖုနာ်က့တမူတကိးတအိၣ်နီတဂၤဘၣ်, ထီၣ်ထီၣ်လၢနၤတဂၤန့ၣ်နီၤ, အိၣ်ဒီးဖုဖဲအံၤ နအိၣ်ဒီးဖုမုၢ်ယၤဖုလံ ဒီးဖုနမ့မ့ၢ်ပအိၣ်ဒီးနၤဒ်အိၣ်မုာ်ဝဲယၤ, ဝဲနာ်က့ဒ် ပလဲၤပက့ၤတဘၣ်နီတပူၤဘၣ်, ဘၣ်သဂၢၢ်န့ၣ် ဒဲတဖျၢၣ်ဒီး လၢယဂီၢ်န့ၣ် တၢ်အါသူၣ်ခုသးခုဖးဒိၣ်နီၤ, ပမ့ၢ်တဲလၢဖိၣ်ဃဲန့ၣ်နီၤ အိၣ်ဝဲဒၣ်ဒီးဖုယသံးဖဲန့ၣ် တနံၤဘၣ်နံၤ တသီဘၣ်တသီ တလါဘၣ်တလါဖဲန့ၣ်နီၤ ဖုယသံးန့ၣ် ကွၢ်ဝဲဒၣ်ခီခါနီၤ, မ့ၢ်ဖိသၣ်ဖိဝဲန့ၣ် မ့ၢ်အဂ့ၤဧါတဂ့ၤဧါနီၤ, ဖဲန့ၣ်ဆၢကတီၢ်န့ၣ် ဖိၣ်ဃဲဖိန့ၣ် မၤကဆှဲလီၤဒဲ မၤခွဲးပျီတၢ် မၤဂ့ၤမၤဝါဒဲခီၣ်ထံးဧါ အ့ ဖုယသံးကွၢ်ဝဲ မ့ၢ်ဖုလံၤအီၤဒ်ကနၤလီၤနီၤ, တၢ်ကူၣ်ဘၣ်ကူၣ်သ့လၢအိၣ်ဒီးယၤဒ် ယဘၣ်ဟ့ၣ်လီၤက့ၤအီၤ, ဘၣ်နံၤတခီန့ၣ်နီၤ ဖုယသံးန့ၣ် ကိးဝဲဒၣ်ဖိၣ်ဃဲနီၤ, ကဲဖုလံၤ ဟဲလၢဖုအိၣ်တစိၤနီၤ, ဖဲန့ၣ်ဆၢကတီၢ်န့ၣ် ကၠီဖိၣ်ဃဲန့ၣ် ဟဲဝဲဒၣ်လၢဖုယသံးအိၣ်ဒီး ကဲဖုနကိးယၤလိမ့ၢ်မံၤဧါ, ဖုယသံးတဲအီၤ ကဲဖုလံၤ, နလီၢ်ကီဝဲဒၣ်တၢ်ကူၣ်ဘၣ်ကူၣ်သ့ယၤနီၤ လၢဖုအိၣ်, ဒီးဖုနမ့ၢ်သးအိၣ်ဘၣ်ဒ် ပမၤခဲလၢာ်ဝဲ, ဝဲဒ်ပတကျၢၤတခီနီတမံၤဘၣ်မး, ဖဲန့ၣ်ဆၢကတီၢ်န့ၣ် ဖုယသံးတဲအီၤ ကဲဖုလံၤ နမ့ၢ်လီၢ်ကီန့ၣ်တလိၣ်ဘၣ်နီၤ, ခဲမုၢ်ဆ့ၣ်ဒ်ဖုကစးထီၣ်ယၤနၤတၢ်ဖံးတၢ်မၤနီၤ, နဘၣ်မၤဝဲဒၣ်တနံၤနံၤတသီသီ နဘၣ်ဂဲၤဝဲဒၣ်ကိးမုၢ်နံၤလီၤနီၤ, ဒီးဖုသ့လီၤနီၤ, နမ့ၢ်မၤလိသးန့ၣ် သးကမၤလၢအဂ့ၤကတၢၢ်လီၤ. ပမ့ၢ်တဲလၢဖုယသံးန့ၣ်နီၤ မၤလိဝဲဒၣ်ကၠီဖိၣ်ဃဲလံနီၤ, မၤလိဝဲဒၣ်ဘၣ်ဃးဒီး တၢ်ကျီဒီတၢ်ထိတၢ်ခးတၢ်တီနီၤ, မၤဝဲဒၣ်တနံၤနံၤတသီသီတလါလါနီၤ, မၤဝဲဒၣ် ကၠီဖိၣ်ဃဲဒ်မၤဝဲဒၣ်လၢပှဲၤနီၤ, ပမ့ၢ်တဲလၢဖုန့ၣ်ထီၣ်ဘးဝဲဒၣ် 3 နံၣ်န့ၣ် ဖိၣ်ဃဲန့ၣ် မၤဝဲဒၣ်ဘၣ်ခဲလၢာ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ဖုယသံးန့ၣ် တဲဝဲဒၣ်ဖိၣ်ဃဲနီၤ, ကဲဖုလံၤနီၤ, မ့ၢ်ဘၣ်ဃးလၢတၢ်သၢမံၤလွံၢ်မံၤဒ် နမၤဘၣ်လံနီၤ, နာ်က့ဒ် ဖုကနဲၣ်ဝဲဒၣ်သီတခါနီၤ, မ့ၢ်ဘၣ်ဃးလၢဖုတၢ်စိတၢ်ကမီၤတခါအံၤန့ၣ် မ့ၢ်ဝဲဒၣ်လီမ့ၣ်အူကလံၤလီၤနီၤ, မ့ၢ်နမၤလိမုာ်ယၤဖုလံၤ, အၢ ဖုနမ့ၢ်ဟ့ၣ်ဝဲဒ်မၤလိမုာ်ဝဲသ့နီၤ. ပမ့ၢ်တဲလၢဖိၣ်ဃဲန့ၣ်နီၤ စးထီၣ်မၤလိတၢ်လၢဖုယသံးအိၣ်ဒၣ်လံနီၤ, မၤလိဘၣ်ဃးဒီးလီမ့ၣ်အူကလံၤနီၤ. ဖဲန့ၣ်ဆၢကတီၢ်န့ၣ် အဝဲန့ၣ်မၤလိလံနီၤ, မၤလိ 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 ထီၣ်ဘးတနံၤနံၤတသီသီတလါလါနီၤ, ထီၣ်ဘးဝဲဒၣ် 3 နံၣ်ဘၣ် မၤလိဝဲဘၣ်လီၤလံနီၤ. ပမ့ၢ်တဲလၢဖုန့ၣ်နီၤ ဖိၣ်ဃဲန့ၣ် မၤလိတၢ်လၢဖုယသံးန့ၣ် 6 နံၣ်လံနီၤ. ဖုယသံးန့ၣ် တဲဝဲဒၣ်ဖိၣ်ဃဲ, ကဲဖုလံၤနီၤ, နဟဲအိၣ်ဒီးဖုဒ် ထီၣ်ဘးလံ 6 နံၣ်လံနီၤ, မ့ၢ်ဘၣ်ဃးဒီးတၢ်ကူၣ်ဘၣ်ကူၣ်သ့လၢအိၣ်ဒီးဖုန့ၣ် ဖုဟ့ၣ်လီၤနၤခဲလၢာ်လံ. ဖဲန့ၣ်ဆၢကတီၢ်န့ၣ် ဖုယသံးတဲဖိၣ်ဃဲနီၤ, ကဲဖုလံၤ, နအိၣ်ဒီးဖုဒ် နမၤလိတၢ်ဒီးတံာ်တာ်ဝဲဒၣ် 6 နံၣ်နီၤ, နာ်က့ဒ်အိၣ်ပှဲၤ 7 နံၣ်မး နအိၣ်ပှဲၤမုာ်ယၤ. ဒီးဖိၣ်ဃဲန့ၣ်တဲဝဲဒၣ်ဖုယသံးနီၤ, ကဲဖုအိၣ်မုာ်ဝဲသ့ၣ်, ပသးလဲၤသးက့ၤဖဲလဲၣ် ပလဲၤတဘၣ်နီတပူၤဒီး ပအိၣ်ဒီးနၤဖဲဒီးမုာ်လံဒီး ပမ့ၢ်တဲလၢဖုယသံးန့ၣ်နီၤ တဲဝဲဒၣ်ကၠီဖိၣ်ဃဲနီၤ, ကဲဖုလံၤနီၤ, ဖုတၢ်ကူၣ်ဘၣ်ကူၣ်သ့ဒ် ဖုဟ့ၣ်လီၤနၤဒ်ဖးရၤလံနီၤ, နာ်က့ဒ် လၢဖုဂီၤန့ၣ် အိၣ်တ့ၢ်ခူသူၣ်တခါဒ်နီၤ, မ့ၢ်နကလီကီဒံးဧါနီၤ. ဖဲန့ၣ်န့ၣ် ဖိၣ်ဃဲတဲဒၣ်ဖုယသံးနီၤ, ကဲဖု, မ့ၢ်အိၣ်ဒီးဟ့ၣ်လီၤပှၤခဲလၢာ်သ့နီၤ, ဝဲနာ်က့ဒ် ပမၤလိမုာ်ယလီၤ. ဖဲန့ၣ်န့ၣ် ဖုယသံးန့ၣ်တဲအီၤ ကဲဖုလံၤ မ့ၢ်ဘၣ်ဃးလၢတၢ်ခါဒုး ကဲဝဲဒၣ်တၢ်အူတၢ်ပီလီၤနီၤ. ဖုဒွးလၢခါဆူညါန့ၣ် နဘၣ်လဲၤခီဖျိတၢ်နးတၢ်ဖှီၣ်တၢ်ကီတၢ်ခဲတၢ်အၢတၢ်သီဖးရၤလံနီၤ. ပမ့ၢ်တဲကဒီးလံနီၤ လၢကၠီဖိၣ်ဃဲန့ၣ်နီၤ မၤလိဒီးဝဲသီတခါနီၤ, ဘၣ်ဃးဒီးတၢ်အူတၢ်ပီလီၤနီၤ. ဖဲန့ၣ်ဆၢကတီၢ်န့ၣ် ဖိၣ်ဃဲန့ၣ် မၤလိဝဲဒၣ်တနံၤနံၤတသီသီ တလါလါဝံၤတတဝီ, ပမ့ၢ်တဲလၢဖုန့ၣ်နီၤ ဖိၣ်ဃဲမၤလိတၢ်အူတၢ်ပီန့ၣ် မၤရူၤမၤရူၤမၤရူၤ အဝဲန့ၣ် ပမ့ၢ်တဲလၢဖုန့ၣ် အဝဲန့ၣ်ခိၣ်နူာ်ချ့နီၤ, မၤလိမၤလိမၤလိထီၣ်ဘးဝဲဒီးတနံၣ်နီၤ, ထီၣ်ဘးဝဲသီတနံၣ်န့ၣ် ပှဲၤထီၣ်ဒၣ် 7 နံၣ်နီၤ. ဖုသးပှၢ်တဲအီၤနီၤ, ကဲဖုလံၤနီၤ, နအိၣ်ဒီးဖုဒုးနမၤလိတၢ်ကူၣ်ဘၣ်ကူၣ်သ့ဒီး ပှဲၤထီၣ် 7 နံၣ်လံနီၤ. ကဲဖုလံၤနီၤ, နမၤလိတၢ်လၢဖုအိၣ်ဒုး ပှဲၤထီၣ်ဝဲဒၣ် 7 နံၣ်လံနီၤ. မ့ၢ်ဘၣ်ဃးလၢဖုတဂၤတၢ်ထံဒုး လၢဖုဂီၢ်ဒီးအီၣ်မံၤခဲလၢာ်လံနီၤ. ဒီးဖုယသံးန့ၣ်နီၤ တဲဝဲဒၣ်ကၠီဖိၣ်ဃဲနီၤ, ကဲဖုလံၤနီၤ, ခဲမုၢ်ဆ့ၣ်နံၤဒုး ဘၣ်သ့ၣ်သ့ၣ်ဒီးလါပှဲၤနီၤ, လါမ့ၢ်ပှဲၤန့ၣ်နီၤ ဖုကဆဲးနၤတၢ်လၢလီၢ်ခံကတၢၢ်တခါ ကသံပံကသံကျၢၤနီၤ. ဖုလံၤနီၤ, ဖုဒွးလၢဖုဟ့ၣ်နၤတၢ်ကူၣ်ဘၣ်ကူၣ်သ့န့ၣ်နီၤ ဖုဟ့ၣ်နၤခဲလၢာ်လီၤနီၤ. ဖုတပာ်တ့ၢ်လၢဖုဂီၢ်နီတစဲးလၢၤဘၣ်, ဖုပာ်ကဲနၤလၢဖုလံၤလၢဖုအဲၣ်ဒိးကတၢၢ်လီၤမ့ၢ်နီၤ. ဖဲန့ၣ်န့ၣ် ပမ့ၢ်တဲလၢဖုန့ၣ်နီၤ လါပှဲၤနီၤ, လါပှဲၤတနံၤဝဲန့ၣ် ဖိၣ်ဃဲန့ၣ် ဖုယသံးကိးနီၤ. ဖဲလၢဖုယသံးကိးဆၢကတီၢ်န့ၣ်နီၤ ဖုယသံးတဲအီၤ ကဲဖုလံၤ နဘၣ်ကလီၤတၢ်နီၤ. ဖဲန့ၣ်ဆၢကတီၢ်န့ၣ် ဖိၣ်ဃဲန့ၣ် ကလီၤဒၣ်ဖုယသံးတၢ်နၢမူနၢဆှီ တၢ်လၢအလိၣ်လိၣ်န့ၣ် ကလီၤဒၣ်ဖုယသံးခဲလၢာ်နီၤ. ကလီၤထီၣ်ဝံၤအီၤန့ၣ် ကဲဖုလံၤ နဘၣ်ဘ့ၣ်လီၤတဆ့ကၤနီၤ. ဖဲန့ၣ်ဆၢကတီၢ်န့ၣ် ဖိၣ်ဃဲန့ၣ် ဘ့ၣ်လီၤဆ့ကၤနီၤ, ဘ့ၣ်လီၤဆ့ကၤန့ၣ် ဖိၣ်ဃဲ ဖုယသံးန့ၣ်ဆဲးနၤ, ဖုယသံးဆဲးအီၤနၤ ရိတၢ်အိၣ်ပှၢ်နၤ အါ ဒါဘၣ်ဝဲဒဲး ဂၤရၤန့ၣ် ကမၤဒ့ဒါဘၣ်ရၤဒ့ အါဒါဘၣ်ဒ့ အါစါဒါဘၣ်ဒ့. ပမ့ၢ်တဲလၢနီၤ ဖုယသံးန့ၣ်နီၤ ဆဲးန့ၢ်ကၠီဖိၣ်ဃဲလိၤနီၤ, ဆဲးရူၤ ဆဲးရူၤ ဆဲးရူၤနီၤ. ဘၣ်ဃးလၢဆဲးန့ၢ်ကၠီဖိၣ်ဃဲကသံၣ်သီကသံၣ်ပံကသံၣ်ကျၢၤနီၤ အဝဲန့ၣ်တဆဲးဖျါဝဲဘၣ်နီၤ, ဆဲးဝဲလၢဘ့ၣ်လးခဲလၢာ်လီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ဖုယသံးန့ၣ် ဆဲးန့ၢ်ကၠီဖိၣ်ဃဲကသံၣ်န့ၣ်နီၤ, ပမ့ၢ်တဲလၢဖုန့ၣ်နီၤ အဝဲန့ၣ်ဆဲးဝံၤလံနီၤ. ဖဲလၢအဝဲဆဲးဝံၤဆၢကတီၢ်န့ၣ် အဝဲန့ၣ်ဟံးထီၣ်ဒီးနးဘုလၢ်တဘ့ၣ်နီၤ, နးဘုလၢ်တဘ့ၣ်န့ၣ်နီၤ အ့ၣ်ယၤတအ့ၣ်ယၤန့ၣ်နီၤ ဘၣ်ခိၣ်ဆူၣ်ဒုး တဲဖျါဖျါနီၤ, လၢဖိၣ်ဃဲတပာ်သူၣ်ပာ်သးန့ၣ် ဖုယသံးန့ၣ် ကျီညါဖိၣ်ဃဲန့ၣ် ဖူဖူဖူနီၤ, လၢကျီဖိၣ်ဃဲဝံၤန့ၣ် သတူၢ်ကလာ်န့ၣ် တၢ်မနုၤမးတကဲထီၣ်သးဘၣ်. ကဲ ဖုလံနီၤ, အီၣ်မ့ၤလံ အီၣ်မ့ၤလံ ကးနးလံနီၤ, ဘုရားတရား သံဃာ နီၤ ဖုလံ, ဘုရားစေ့ တရားစေ့ သံဃာစေ့ မိဘစေ့နီၤ, မ့ၢ်ဘၣ်ဃးလၢတၢ်တကျါအံၤန့ၣ်နီၤ လၢနသးပူၤန့ၣ် ကဘၣ်အိၣ်ထီဘိလီၤနီၤ, မ့ၢ်ဘၣ်ဃးလၢပီမ့ၢ်ပီမဲာ်န့ၣ် မ့ၢ်ဟံးန့ၢ်ဟံးတဂၤဘၣ်လီၤနီၤ, ခံခံဂၤသၢဂၤတဂ့ၤနီၤ ဖုလံနီၤ, ကဲ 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 ဖုလံနီၤ, ဘုရားတရား သံဃာ မ့ၢ်အိၣ်လၢပသးပူၤန့ၣ်နီၤ တၢ်ကီတၢ်ခဲ တၢ်နးတၢ်ဖှီၣ်ဖဲလဲၣ်ဖဲလဲၣ်န့ၣ် ပလဲၤခီဖျိန့ၣ် န့ၢ်ခဲလၢာ်လီၤနီၤ, နာ်က့န့ၣ် သးပ့ၤနီၣ်တၢ်ယၢၤထံန့ၣ်တဂ့ၤနီၤ, ပါဏာတိပါတာ ဝေရမဏိ သိက္ခာပဒ ဒိၣ်ယာမိ, အဒိန္နဒါန ဝေရမဏိ သိက္ခာပဒ ဒိၣ်ယာမိ, ကာမေသုမိစ္ဆာစာ ဝေရမဏိ သိက္ခာပဒ ဒိၣ်ယာမိ, မုသာဝါဒ ဝေရမဏိ သိက္ခာပဒ ဒိၣ်ယာမိ, သုရာမေရမဇ္ဇပမာဒဋ္ဌာန ဝေရမဏိ သိက္ခာပဒ သမာဒိၣ်ယာမိနီၤ, ကဲ ဖုလံနီၤ, ဖုရူးပျဲနၤ တၢ်ယၢၤမံၤန့ၣ်နီၤ လၢနသးပူၤမ့ၢ်အိၣ်န့ၣ်နီၤ, တၢ်ကီတၢ်ခဲ တၢ်နးတၢ်ဖှီၣ်လၢနဘၣ်လဲၤခီဖျိန့ၣ်နီၤ နခီဖျိန့ၢ်ခဲလၢာ်လီၤ. ဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲန့ၣ် တဲဒၣ်ဖုနီၤ, ကဲ ဖု တဘၣ်ကိၢ်နီတမံၤတဂ့ၤ, နမၤလိယၤတၢ်ဂ့ၤတၢ်ဝါ နသိၣ်လိယၤဖဲယၤယၤကလးန့ၣ်နီၤ, ယကမၤလၢအဂ့ၤကတၢၢ်လီၤဖု. ကဲ ဖုလံနီၤ, နဘၣ်ကလီထီၣ်က့ၤဖုနီၤ. ဖဲန့ၣ်ဆၢကတီၢ်န့ၣ် ဖိၣ်ဃဲန့ၣ် ကလီထီၣ်ဝဲဒၣ်ဖုဒီး တၢ်နၢမူနၢဆှီန့ၣ် ကယဲၢ်တၢ်လၢအလိၣ်လိၣ်န့ၣ် ကလီထီၣ်ဝဲဖုဝံၤနီၤ, ဖုတဲအီၤ ကဲ ဖုလံနီၤ, ဖုတဲနၤနီၤ, နလီၤကီဝဲဒၣ် ဒီထူဒီမံၤအံၤဧါနီၤ, ဒီလၢအိၣ်ဒီးစိရိၤမီၤလၢနဒုးလၢခိခိၣ်န့ၣ် ထံလာ်န့ၣ် နဒုးဟီၣ်ခိၣ်ဒီဖျၢၣ်န့ၣ် န့ၢ်ဒီဖျၢၣ်န့ၣ် နလီၤကီယၤနီၤ. ဒီးဖုလီၤကီဝဲသ့ၣ် နဒီဘ့ၣ်န့ၣ်အိၣ်ဖဲလဲၣ်. ဖုတဲနၤနီၤ, ဒီဘ့ၣ်န့ၣ်န့ၣ်နီၤ, မ့ၢ်ဘၣ်ဃးလၢဒီဘ့ၣ်န့ၣ်န့ၣ်နီၤ, နဘၣ်လဲၤထီၣ်လၢကလံၤစိးတကပၤန့ၣ်နီၤ, ဖဲန့ၣ်န့ၣ် အိၣ်ဝဲဒၣ်ဒီတကးတဝ့ၢ်နီၤ, ဒီတကးတဝ့ၢ်န့ၣ် အိၣ်ခိးဝဲဒၣ်ဒီန့ၣ် ဖးယံာ်ဖးစၢၤလံနီၤ, န့ၢ်လၢအနံၣ်ကထိလၢအကလးလံနီၤ. ဖုလံ နမ့ၢ်လီၤကီတပှၢ်ဒီး ခဲမုၢ်ဆ့ၣ်န့ၣ် နဘၣ်ဖျိးလီၤသ့ၣ်. အၢဒီးဖု မ့ၢ်ဘၣ်ဖျိးဒီးကဖျိးယၤနီၤ, လီၢ်ခံမးပထံၣ်လိာ်သးန့ၣ်နီၤ. ပမ့ၢ်တဲလၢကၠီဖိၣ်ဃဲန့ၣ်နီၤ မံဝဲဒၣ်ဒီးဖုယသံးနါနီၤ, မံဝဲနီၤ, ပမ့ၢ်တဲလၢဖုန့ၣ် မုၢ်ဝါန့ၣ် ကလီထီၣ်ဖုယသံးဒီးဘါလီၤဝံၤန့ၣ် ကဲဖု တဘျီညါယကဖျိးလီၤနီၤ. ဖုလံလဲၤဂ့ၤနီၤ. ဖဲန့ၣ်ဆၢကတီၢ်န့ၣ် ဖိၣ်ဃဲန့ၣ် ဒ်ဝဲန့ၣ် ဖျိးဝဲန့ၣ်နီၤ, လဲၤန့ၣ် လဲၤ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 ထီၣ်ကစၢၢ်ထီၣ်ကလိ လီၤတၢ်လူၢ်တၢ်ကွၢ်လဲၤနီၤ. ပမ့ၢ်တဲလၢဖုန့ၣ် လဲၤထီၣ်ဝဲဒၣ်ကစၢၢ်ဖးဒိၣ်ဖးသူတဖျၢၣ်နီၤ, ထီၣ်လံနီၤ. ထီၣ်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 တုၤလၢအခိၣ်ဒီန့ၣ် ကွၢ်ကၠိလီၤဝဲနၤ, တၢ်ကပီၤလၢနခါ ဂ့ၤသံဝါသံရၤလဲၣ်, ကပီၤဆဲးကျိကျံနီၤ, ကပီၤညါယီၤဖျါမျိုးမျိုးနီၤ. အဝဲကွၢ်ထံကွၢ်ထံန့ၣ် မ့ၢ်ဝဲဒၣ်ဒီတကးဝ့ၢ်ဖးဒိၣ်ဖျၢၣ်နီၤ, လၢမူခိၣ်တၢ်ကပီၤန့ၣ်န့ၣ် အိၣ်ဝဲဒၣ်ဒီး ဒီထူဒီမံၤ ဒီသူဒီပိာ်တဘ့ၣ်လီၤနီၤ. ဖဲန့ၣ်ဆၢကတီၢ်န့ၣ် ဖိၣ်ဃဲကွၢ်ကၠိဝဲဒၣ်ဒီဘ့ၣ်န့ၣ် ကပီၤဂ့ၤသံဝါသံဒီး ပမ့ၢ်တဲလၢကၠီဖိၣ်ဃဲန့ၣ်နီၤ ဝၢ်လီၤလဲၤနီၤ, လီၤဝဲဒၣ်ကစၢၢ်န့ၣ်နီၤ, လီၤဝဲဒၣ်ကစၢၢ်န့ၣ် လီၤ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 တုၤလၢတၢ်ပၢၤခိၣ်န့ၣ်လဲၤနီၤ, ကၠီဖိၣ်ဃဲလဲၤနီၤ လဲၤလဲၤတုၤလၢဒီတကးဖးဒိၣ်အနီၢ်ခီၣ်ထံးဝဲန့ၣ်နီၤ, အိၣ်ဝဲဒၣ်ဒီး ပှၤခီတြဲၤဖိခံဂၤနီၤ, အတၢ်ထံၣ်ဒီးအတၢ်တဲအီၤနီၤ, ဖုလံ, နကလဲၤဖဲလဲၣ်. ဖဲန့ၣ်ဆၢကတီၢ်န့ၣ် ကၠီဖိၣ်ဃဲတဲအီၤ ကဲဖု, တလဲၤနီတပူၤဘၣ်, ယဆိကမိၣ်ယကဟဲဖဲလဲၣ်. နကဟဲဖဲကလီကလီဒ်တညီဘၣ်ဖုလံ. အၢဒီးဖု, ဒီးဖုယကဟဲလၢနစီၤပၤအိၣ်မး တသ့ယၤ. ကစၢ်စီၤပၤန့ၣ် တတူၢ်လိာ်ကြီဘၣ်ညီဘၣ်. ကဲဖုဒီတကး ယတဲနၤလၢအမုာ်န့ၣ် နတကနၣ်ယၤ. ဟါ, နဘၣ်ဟဲတဲယၤလၢဖဲယၤတယၤလဲၣ် ဖုလံ. ယတဲနၤလံမ့ၢ်ဧါ, နနၢ်ပူၤတအိၣ်ယၤ, နၢ်ဘၣ်လံပာ်ဟီ. ဖုယတဲနၤလၢအမုာ်, နမ့ၢ်တကနၣ်ဒီး ကွၢ်လၢနကစၢ်န့ၣ်. ဟါ, နဖိသၣ်အံၤဒ် ယမ့ၢ်ဒဲးတံၢ်နၤခဲဒုး နကလီၤဘျဲး. အၢဒီးဖု, ကွၢ်လၢနသးဘၣ်ထွံၣ်န့ၣ် နဒဲန့ၣ်လီၤ. ဖိဒံဖိသၣ်ဒီးတဲအီၤဒီး တကနၣ်အဲၣ်ဒိးဖိခါဆိရၤရၤရၤ. ယၤန့ၣ်, ဖဲန့ၣ်န့ၣ် ဒီတကးခံဒုန့ၣ်ဟဲဃီၤနၤ, ဟဲဃီၤဒီးကယါဒီးဖိၣ်ဃဲနၤ, လၢကယါဖိၣ်ဃဲန့ၣ် ဖိၣ်ဃဲစီၤဟူစူၤ ဟူစူၤ ဟူစူၤ ညိလၢထံလၢထံ, ဖိၣ်ဃဲမးထုးနီတမံၤဒီး, ဖိၣ်ဃဲထုးဒီးညါသီဒီသီစရ့, ဖိၣ်ဃဲညီလၢမူခိၣ်ကျီညါ ခရ့, ဘၣ်ဒီတကးအဝဲဒုန့ၣ် ခိၣ်သးဃ့တဲထုးလီၤတဲဘလူဘလူ, လၢအဝဲတဒုန့ၣ် ကဟဲယါဖိၣ်ဃဲနၤ, လၢကယါဖိၣ်ဃဲ အီၣ်ဘံၣ်တၢ်ဖိၣ်ဃဲန့ၣ် ဖိၣ်ဃဲညီစူၤ, ဖိၣ်ဃဲဆဲးညါသးဝဲ စူၤ လီၤတီၢ်ညါ ဘၣ်, ဟီၣ်ခိၣ်ညါ ကလံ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 , ဖဲန့ၣ်ဒီးဖိၣ်ဃဲတဲ ကဲဖု ယတဲသုလၢမုၢ်န့ၣ် သုတကနၣ်ယၤဘၣ်. သုအဲၣ်ဒိးမၤဘံၣ်တၢ်ယၤဒီး ဖဲလီၤအံၤ တဘျီညါအံၤ သုမၤသးယၤလီၤ. ဟီ ဖိၣ်ဃဲဒံဝဲန့ၣ် ဖိၣ်ဃဲအီၣ်လီၤညါတြဲၤ ကွၢ် ဒီးတကးတြဲၤအဒိၣ်ထံဧါ, ဖိၣ်ဃဲလဲၤဝဲန့ၣ်ဒံ ဝံၤဝဲထံဆိ အိ ဒီးမတၤဆါတ့ၢ်ဒုးလဲၣ် ဟဲပၢၢ်လီၤလၢတြဲၤခီၣ်ထံး. ဖဲန့ၣ်န့ၣ် ဒီးတကးစီၤပၤတဲဝဲဒၣ် ကဲ မိၢ်ယံမိၢ်သၣ် ဖဲန့ၣ်န့ၣ် ဒီးတကးစီၤပၤတဲ ကဲ မိၢ်ယံမိၢ်ယၤသ့ၣ် လဲၤဖီၣ်ကြံတၢ်ဖိသၣ်န့ၣ် ဆံးဆံးဖိဒီးသုဖီၣ်ကဘၣ်န့ၢ်ဝဲသု. ဖဲန့ၣ်န့ၣ် ဒီးတကးလၢစံၣ်ကီၤညါ အိဝါ အိဝါ အိဝါနီၤ, ဝဲမ့မ့ၢ်လၢဖိၣ်ဃဲန့ၣ် ရူးရူးတပီၣ်လၢတၢ်မၤခူသူၣ်နၤနၤ ဖဲန့ၣ်ထိလီၤကဒဲသးစွံ လၢထိလီၤမီသးစွံန့ၣ် ဖျိးလၢဒီးတကးမဲာ်ညါန့ၣ် ကဲဖု မင်္ဂလာပါ. ဖဲန့ၣ်န့ၣ် ဒီးတကးန့ၣ် ဖုမၤသးဒီး ဖုလံနၤတကဘုးမးနီၤ, အါ ဖုဆိကမိၣ်သးကတဲနၤလၢမုာ်ဒီး နမၢသ့ၣ်နပှၤလဲၤယါဒီဖှဲး ဘၣ်မၤသံနၤဒီးဖု, အါ ဖုလံ ဖုလံ အိၣ်ခိး အိၣ်ခိး ဖုဆိကမိၣ်ဒုး ဖုမ့ၢ်ဘၣ်ဒုးနၤနာ်က့ဒုး ဖုဒုးနၤတပ့ၤဘၣ်နၤ. ကဲ မိၢ်ယံမိၢ်ယၤသ့ၣ် အိၣ်ပတုာ်ကိးဂၤဒဲး ကနၣ်လံ. ဖဲန့ၣ်န့ၣ် ဒီးတကးတဖှဲးန့ၣ် အိၣ်ပတုာ်ကိးဂၤဒဲးပြးနၤ, ကၠီကၠီပၤ တဲပြဲၢ်ဖိန့ၣ်ဖျိလၢလံအီၤ, အါ သုနီၢ်ဖးဒိၣ်ညါ သုခိၣ်နူာ်တအိၣ်, တဲပြဲၢ်ဖိဝဲတုၤလၢလံ သုထံၣ်ဧါအံၤ. ဖိၣ်ဃဲတဲဒီး ဖုနကိးဝဲလၢတဲပြဲၢ်ဖိဒီး နလီၢ်ကီလၢနမဲာ်လီၤတဲာ်ဧါဒီး, အါ ဖုလံ အူသးစူၤ အူသးစူၤ, ဖုတဲစီၤလဲၣ်. ကဲ ဖုလံနီၤ, နဟဲလၢဖုအိၣ်ဖုခူဖုဝ့ၢ်န့ၣ် နလီၢ်ကီမနုၤလဲၣ်နီၤ, စးလၢဖုအိၣ်ဖုခူဖုဝ့ၢ်န့ၣ်နီၤ ဖုသ့ၣ်ညါလီၤသးလၢဖုမ့ၢ်ဒီးတကးန့ၣ်နီၤ, အိၣ်ညါနံၣ် 1000 2000 12000 လၢ်န့ၣ်နီၤ သးတထံၣ်ဘၣ်ညီဟဲနီတဂၤဘၣ်, ထီထီၣ်လၢနၤတဂၤန့ၣ် နတၢ်လိၣ်ယၤလဲၣ် တဲဘၣ်ဖုဒံး. ဖဲန့ၣ်ဒီးဖိၣ်ဃဲန့ၣ်တဲနၤ ကဲဖုနီၤ, ယဟဲလၢညါန့ၣ် ယဟဲအိၣ်ဒီးယဖုယံာ်သံးတပၤနီၤ, ဖုယံာ်သံးတပၤန့ၣ် တဲဝဲနလဲၤလၢကလံၤစိးဖဲန့ၣ်န့ၣ် အိၣ်ဝဲဒၣ်ဒီးဒီးတကးခူဖဲန့ၣ်တဝ့ၢ်နီၤ. ဖဲန့ၣ်ဆၢကတီၢ်န့ၣ် တဲဘၣ်ယၤလၢဒီစိဒီမီၤအိၣ်တဘ့ၣ်နီၤ. အါ ဖုလံ, နမ့ၢ်လီၢ်ကီဝဲဒၣ်ဒီစိဒီမီၤဒီထူဒီမ့ၤအတဘ့ၣ်န့ၣ်နီၤ, နဘၣ်လဲၤခီဖျိတၢ်ကီတၢ်ခဲတၢ်နးတၢ်ဖှီၣ်ဖးနးညါ, နာ်က့န့ၣ် ဖုနာ်လၢနၤဒ် တမ့ၢ်ပှၤကလီကလးဘၣ်. ကဲဖုလံနီၤ, မ့ၢ်ဘၣ်ဃးလၢဒီစိဒီမီၤဘ့ၣ်န့ၣ်နီၤ, လၢမူခိၣ်ပအိၣ်လိၤန့ၣ်နီၤ, အိၣ်ဒီးသီသံၣ်ဖဲန့ၣ်ခံဘ့ၣ်နီၤ, သီသံၣ်ခံဘ့ၣ်န့ၣ် အိၣ်ခိးဝဲဒၣ် ဒီစိဒီမီၤဘ့ၣ်ဖးယံာ်လံနီၤ, ကစီၤပၤဟ့ၣ်လီၤမူဒါလၢကဘၣ်ခိးဝဲဒၣ် ဒီစိဒီမီၤနီၤ. ကဲဖုဒ်သိးဒီဘ့ၣ်န့ၣ် ယကန့ၢ်ဘၣ်ဂီၢ်န့ၣ် ယဘၣ်မၤယဲလဲၣ်. အါ ဖုလံ, ဒ်သိးဒီဘ့ၣ်န့ၣ် နကန့ၢ်ဘၣ်ဂီၢ်န့ၣ် နဘၣ်လဲၤထီၣ်လၢမူခိၣ်န့ၣ်, ဒီးမ့ၢ်ဖုဘၣ်လဲၤလၢမူခိၣ်န့ၣ် မ့ၢ်ဘၣ်လဲၤကျဲယါလဲၣ်နၤ, နဟ့ၣ်ကူၣ်ဟ့ၣ်ဖးယၤတန့ၢ်ယၤ. အိ ဖုလံ, ဖုသးပ့ၤနီၣ်သးတစဲးနၤ, ဒီး ဖုဘၣ်ဟ့ၣ်ကူၣ်နၤဒ်သ့ဝဲ. ဖဲန့ၣ်ဆၢကတီၢ်န့ၣ် ဖုတဲနမ့ၢ်လဲၤလၢကျဲန့ၣ်နီၤ, နကထံၣ်ဝဲဒၣ်တၢ်ပျီဖးလဲတဘ့ၣ်နီၤ, တၢ်ပျီဖးလဲန့ၣ် အါတက့ၢ်ကသ့ၣ်ယူၤဟဲလီၤအီၣ်နီၣ်တကျးန့ၣ်နီၤ, နီၣ်တကျးန့ၣ်နီၤဖုလံ, နီၣ်တကျးန့ၣ်န့ၣ် ကသ့ၣ်ယူၤမ့ၢ်အီၣ်န့ၣ် ကသ့ၣ်ယူၤဒုး အဂံၢ်အဘါအိၣ်ဒီးမူဝဲလီၤထူလီၤယိနီၤ. နာ်က့န့ၣ် အိၣ်ဝဲဒၣ်ဒီး ကသ့ၣ်ယူၤဖးဝါဒုနီၤ, မ့ၢ်ဟဲလီၤအီၣ်နီၣ်တဘျီဘျီန့ၣ်နီၤ, ကသ့ၣ်ယူၤလၢအဂုၤအဂၤန့ၣ် ပျံၤအီၤခဲလၢာ်လီၤ. တၢ်တဒုန့ၣ်လီၤဖုလံ, နလဲၤဖီၣ်န့ၢ်မ့ၢ်န့ၢ်မးဖုလံ, ဘၣ်သ့ၣ်သ့ၣ်ဒုး ဒီမ့ၢ်န့ၣ် တၢ်မုၢ်လၢ်အိၣ်မးလၢနဂီၢ်. ဒီးဖု မ့ၢ်ကန့ၣ် တၢ်ဘျုးတၢ်ဖှိၣ်လီၤနီၤ, ခဲဒုးယကဖျိးတဘဲ. ဖဲန့ၣ်ဆၢကတီၢ် အဝဲစံးဘျုးဝဲဒၣ် ဖုကၠီၤဒီတကးဝဲန့ၣ်ဒ်န့ၣ်, အဝဲဖျိးန့ၣ်, ဖျိးဖျိးဖျိး ပမ့ၢ်တဲလၢဖုန့ၣ် လဲၤန့ၣ် လဲၤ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 တုၤလၢတၢ်ပျီတဘ့ၣ်န့ၣ်န့ၣ်, လဲၤအိၣ်ခူသူၣ်ဖဲန့ၣ်နီၤ, အိၣ်ခူသူၣ်ဖဲန့ၣ် ကွၢ်ကၠူၣ်ဝဲဒၣ် ကသ့ၣ်ယူၤကလၤဟဲလီၤအီၣ်သ့ၣ်ဆါဒီဒူၣ်နၤ, ဟဲလီၤအီၣ်ဆါဒီဒူၣ်နၤ. ဖဲန့ၣ်ဆၢကတီၢ်န့ၣ် လၢတၢ်ဖျးမဲာ်တီၢ်ပူၤန့ၣ်နီၤ, ဟဲယူၤလီၤလၢကသ့ၣ်ယူၤဝါဒုနၤ, ဟဲယူၤလီၤညါ ဖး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  ကၠီလီၤညါ ကၠီ, ဖဲလၢကိးဆၢကတီၢ်န့ၣ် ဝါ အဂိၤမီၣ်လၢအဂၤကျါန့ၣ် စံၣ်ယူၤလၢနၤ, အိၣ်တ့ၢ်ဝဲဒၣ်ဒုန့ၣ် အဝဲအီၣ်ဝဲဒၣ်ဘှဲဘှဲဘှဲနီၤ. ပမ့ၢ်တဲလၢကၠီဖိၣ်ဃဲနီၤ ဖဲန့ၣ်ဆၢကတီၢ်န့ၣ်နီၤ အဝဲန့ၣ်ရူးထီၣ်တၢ်အူတၢ်ပီဒီးထိလီၤမၤသးဆွံနီၤ, လၢလီၤမၢ်ကွံာ်န့ၣ် ဖျါထီၣ်လၢကသ့ၣ်ယူၤခိၣ်လိၤန့ၣ် ကၠီ, ဖဲန့ၣ်ဒီးကသ့ၣ်ယူၤန့ၣ် ဖးအုးမၤသးဒီး ကိးညါအံၤ ဖဲလၢကသ့ၣ်ယူၤဖးအုးမၤသးကိးဆၢန့ၣ် ကၠီဖိၣ်ဃဲန့ၣ် ရူးထီၣ်အူတၢ်ပီ ဘလၢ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  ဒဲလၢကသ့ၣ်ယူၤခိၣ်သးဂ့ၤ ဖးဖးဖး ဖူလဲၤဒီးဝဲသၢထံၣ်နီၤ. ဖဲန့ၣ်န့ၣ် ကသ့ၣ်ယူၤန့ၣ် အိၣ်ဘှ့ၣ်ပြံနီၤ, အိၣ်ညါဘှါဘှါဖိနီၤ တစါလၢၤဘၣ်နီၤ. ကၠီဖိၣ်ဃဲကိးဝဲဒၣ် ကဲ ဖးဝါနီၤ, ဆၢကတီၢ်ဖဲန့ၣ် နဘၣ်အိၣ်ဒီးယၤ နဘၣ်လဲၤခီဖျိ နဘၣ်ဆှၢယၤလီၤ. ခဲခဲန့ၣ် နဘၣ်လဲၤဆှၢယၤလၢ မူခိၣ်ဖဲဒီသူဒီပိာ်ဒီထူဒီမၠးဘ့ၣ်န့ၣ်. ဖဲန့ၣ်ဒီးကသ့ၣ်ယူၤန့ၣ် လီၤလၢကျဲလီၤ, ကသ့ၣ်ယူၤန့ၣ်ကိးအံၤ ကျဲကျါလၢခိၣ်သးဃံဒီး ယူၤထီၣ်ဝဲန့ၣ်, လၢယူၤထီၣ်န့ၣ် ဖိၣ်ဃဲဒိးပိာ်ခံနီၤ, ဒိးဒီးဒ်ဒ်ဒ်တုၤလၢ ဒီထူဒီမၠးဒီစိဒီမီၤန့ၣ်န့ၣ်, ဖဲန့ၣ်န့ၣ်သီသ့ၣ်ထံၣ်နၤ, ဖဲန့ၣ်န့ၣ်သီသ့ၣ်ထံၣ်နၤ သီသ့ၣ်ယူၤနၤ, ဝဲ မတၤဟဲဝဲတဂၤလဲၣ်. ဖိၣ်ဃဲတဲ ကဲ သီသံး ခွါသီသံး ယၤလဲၣ် ကၠီဖိၣ်ဃဲ, ဟဲ ကၠီဖိၣ်ဃဲ နကဟဲမၤမတၤလဲၣ်. ဆိကမိၣ်ဒ် နအိၣ်ခိးဝဲဒၣ်ဒီထူဒီမံၤအဘ့ၣ်ဒ် နအိၣ်ခိးဖးယံာ်လံ နအိၣ်ခိးတကဲလၢၤဘၣ်မး, ဆိကမိၣ်ယကဟဲမၤန့ၢ်မး. အါ နကမၤန့ၢ်ညီညီဒီးတညီဘၣ်နီၤ. ဖဲန့ၣ်ဆၢကတီၢ်န့ၣ် ကၠီဖိၣ်ဃဲဒီး ကဲ တညီဘၣ်လၢတၢ်ဂ့ၢ်မနုၤလဲၣ်, ဘၣ်မၤဒ်လဲၣ်နီၤ. တချုးလၢနကန့ၢ်ဒၣ်ဒီထူဒီမံၤဒ် နဘၣ်ဒုးဒီးပှၤဒီး. အါ ကၠီဖိၣ်ဃဲဒီး သ့ဝဲသု, ကဲ မ့ၢ်ဒ်န့ၣ်န့ၣ် ဖုလီၤ. ဖဲန့ၣ်ဆၢကတီၢ်န့ၣ် သီသံးန့ၣ် ယူၤလီၤနၤ ယူၤလီၤ အဝဲအူလီၤယါမဲာ်အူနၤ လၢအူလီၤမဲာ်အူန့ၣ် ဖိၣ်ဃဲစီၤယါ စံးစၢ်စံးစၢ်, ပှၤဖိၣ်ဃဲစီၤယံၤန့ၣ် ဆိကမိၣ်တညီဘၣ်နၤ, ဖိၣ်ဃဲဒီးမၤထီၣ်ယါကလံၤဒီးထံနၤ မၤလီၤဝါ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 , လၢကလံၤဒီးထံလဲၤဃီၤစံးန့ၣ် လၢ သီသံးခံဘ့ၣ်အူလီၤမဲာ်အူန့ၣ် လၢအူလီၤမဲာ်အူဆၢကတီၢ်န့ၣ် ကလံၤဒီးထံလဲၤဘၣ်ယါလီၤပ့ၤဆွံနၤ, လၢသီသံးအမဲာ်အူလီၤပ့ၤဆွံဆၢကတီၢ်န့ၣ် သီသံးတဲ ဟဲ ပှၤနၤတဂၤလဲၤမၤလိတၢ်ကူအကူသ့ဃါဖဲလဲၣ်, နတၢ်စိတၢ်ကမီၤဒီး ဖးဆူညါမး နာ်က့ဒီး တလိၣ်နသးမံဒံးဘၣ်. အၢဒီး ကၠီဖိၣ်ဃဲတဲအီၤ ကဲ ပျးထီၣ်ဒီး ကွၢ်လၢနတၢ်အိၣ်န့ၣ်ပျးထီၣ်. ဖဲန့ၣ်န့ၣ် သီသံးန့ၣ် ထုးထီၣ်ဝဲဒီတဂၤတဘ့ၣ်နီၤ, လၢထုးထီၣ်ဒီတဂၤဘ့ၣ်န့ၣ် ဝံဝါစံးစၢ်စံးစၢ် ကူးညါစံးစံးစံး, တၢ်စိကမီၤလဲၤညါဘီဘီဘီနီၤ, ပှၤကၠီဖိၣ်ဃဲန့ၣ်စီၤနၤ စူးစးစူးစး, ဖဲလၢကၠီဖိၣ်ဃဲစီၤဆၢကတီၢ်န့ၣ် ကၠီဖိၣ်ဃဲန့ၣ် မၤထီၣ်တၢ်အူတၢ်ပီနၤ ရူးထီၣ်တၢ်အူတၢ်ပီဒီးတၢ်စိတၢ်ကမီၤန့ၣ် ကၠီဃုာ်ဒီးလီၤနၤ, ဖဲန့ၣ်ဆၢကတီၢ်န့ၣ် လီၤန့ၣ် ဝၤဒံးယါ မျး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 , မူခိၣ်အၢမတၤအၢနၤ, ဖဲန့ၣ်ဆၢကတီၢ်န့ၣ် လီၤန့ၣ်ဖျးယါ ကြၤ ကြၤ, လၢသီသံးမၤဃီၤတၢ်စိတၢ်ကမီၤန့ၣ် လီၤဖျးတဲာ်ယါဒါ, လၢလီၤဖျးတဲာ်သီသံးတၢ်စိတၢ်ကမီၤန့ၣ် က့ၤဘၣ်ယါသီသံးန့ၣ် ဒါယံၤ, လၢဘၣ်သီသံးန့ၣ် သီသံးလီၤတဲာ်ယါဘၣ် ပမ့ၢ်တဲလၢဖုဒီး သီသံးလီၤတဲာ်လၢအဃိလၢသံနီၤ. ဖဲန့ၣ်န့ၣ် ဖိၣ်ဃဲန့ၣ် ကသံၣ်ယူၤန့ၣ် ယူၤဃီဝဲန့ၣ် ယူၤဃီလၢဒီထူဒီမံၤ ဒီစိဒီကမီၤအိၣ်န့ၣ်နီၤ. ဖိၣ်ဃဲန့ၣ်ဃ့ဘါထုကဖၣ်နၤ ကဲ မူခိၣ်ကၢ်ခိၣ်ကၢ်လၢကၢ်လ့ကၢ်တၢ်ခဲလၢာ်ကစၢ်ဧၢနီၤ, မ်ဒီဘ့ၣ်န့ၣ် မ့ၢ်ထံၣ်မ့ၢ်တၢ်ဒီးန့ၣ် မ်ယထုးထီၣ်န့ၢ်တက့ၢ်နီၤ. ဖဲန့ၣ်ဆၢကတီၢ်န့ၣ် ဖိၣ်ဃဲန့ၣ်လဲၤထုးထီၣ်ဒီဘ့ၣ်န့ၣ် လဲၤထုးထီၣ်ဒီဘ့ၣ်န့ၣ် လဲၤဖှံနီၤ ကြ့နီၤ ထုးထီၣ်ဝဲကပီၤနီၤအမျး ဖဲလၢကပီၤဒီးမျးဆၢကတီၢ်န့ၣ်န့ၣ် ဟီၣ်ခိၣ်ဟူးမူခိၣ်ဟူးဟူးဒီတဖျၢၣ်နီၤ. ပမ့ၢ်တဲလၢနီၤ မူခိၣ်စီၤပၤန့ၣ်နီၤ သ့ၣ်ညါဝဲလံနီၤ ဒီတဘ့ၣ်ဒ်ပှၤမၤန့ၢ်လံနီၤ ဒီထူဒီမံၤဘ့ၣ်. ဖဲန့ၣ်ဆၢကတီၢ်န့ၣ် အဝဲကွၢ်လီၤထံဝဲဒီး ဒီဘ့ၣ်ဒ်ဖးထံၣ်ဖးတၢ်ဒီးဖိဒိၣ်တဂၤမၢနီၤ. ဖိဒိၣ်တဂၤတမ့ၢ်ပှၤအၢပှၤသီမၢနီၤ ပှၤဂ့ၤပှၤဝါဂ့ၤသံဝါသံဒီတဂၤညါမၢ ကဘၣ်တၢ်ဝဲသုနီၤ. ပမ့ၢ်တဲလၢဖိၣ်ဃဲန့ၣ်နီၤ ဖိၣ်ဃဲဒ် ဒီးထီၣ်ကသ့ၣ်ယူၤဒီးဟဲက့ၤကဒါနီၤ. ဟဲက့ၤ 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 ဟဲက့ၤတုၤလီၤလၢ ဒီးတကးခူအဝ့ၢ်ဝဲန့ၣ် ဒီးတကးစီၤပၤန့ၣ် ထံၣ်ထီၣ်န့ၣ် ဒီးဖုလံန့ၣ် ဟဲက့ၤလံမၢနီၤ. နမၤန့ၢ်မၢဒီဘ့ၣ် ဒီးဖုမၤန့ၢ်မၢ. ဖဲန့ၣ်ဆၢကတီၢ်န့ၣ် အဝဲသ့ၣ်န့ၣ် တဲတကိးနၤ တဲတကိးနၤ ဘၣ်နၤဘၣ်နၤတကၠိၢ်ဖိနီၤ ကဲဖု တၢ်ဘျုးတၢ်ဖှိၣ်လီၤနီၤ ကက့ၤဆိတဘဲနီၤ. ဖုလံက့ၤဒီး က့ၤဂ့ၤဂ့ၤနီၤ. ဖိၣ်ဃဲတဲအၢဒီး ဖဲန့ၣ်ဆၢကတီၢ်န့ၣ် ဖိၣ်ဃဲန့ၣ် ဒီးထီၣ်ကသ့ၣ်ယူၤန့ၣ်ဒ်န့ၣ် ဟဲက့ၤ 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 က့ၤ ပမ့ၢ်တဲလၢဖုန့ၣ် ဟဲက့ၤလီၤတုၤလၢဖုယံၤသံးအဒဲဝဲန့ၣ်န့ၣ်နီၤ. ဃုဝဲဖုယံၤသံးန့ၣ် ကိးဝဲဒၣ်ဖုယံၤသံးန့ၣ် ထံၣ်ဒီးဖုယံၤသံးဝဲနီၤ. ပမ့ၢ်တဲလၢဖိၣ်ဃဲန့ၣ် မ့ၢ်ဒၣ်ဖုယံၤသံးအဒဲဝဲန့ၣ်နၤဒီး မ့ၢ်ဆ့ၣ်နီၤန့ၣ် စံးဘျုးစံးဖှိၣ်ဒၣ်ဖုယံၤသံးဒီး အဝဲန့ၣ်ဟဲက့ၤဖျိးနီၤ. ဟဲက့ၤ ဟဲက့ၤ က့ၤတုၤလီၤလၢ အဒူသဝီနီၤ. ဖဲန့ၣ်န့ၣ် ပှၤဒူဖိသဝီဖိထံၣ်အီၤနီၤ ဖိဒိၣ်ဖိၣ်ဃဲ ဆိကမိၣ်သးလၢနဟးနသံလံဒီး အါ မုၢ်ဂၤဖါတံၢ်နီၤ တသံဒံးဘၣ်နီၤ. မ့ၢ်သ့န့ၣ် ဘၣ်စံးဘျုးစံးဖှိၣ်သုကိးဂၤဒဲးလီၤ သုနီၢ်စံၣ်နီၢ်ဟးယၤန့ၣ်နီၤ. လၢသုဃိန့ၣ်နီၤ ယၤန့ၣ်ယန့ၢ်ဘၣ်တၢ်ကူၣ်ဘၣ်ကူၣ်သ့ဖးရၤညါ တၢ်ဘျုးတၢ်ဖှိၣ်လီၤနီၤ မုၢ်ဂၤဖါတံၢ်ကိးဒံကိးန့ၣ်နီၤ. ပမ့ၢ်က့ၤတဲကဒါလၢကစီၤပၤထံလာ်ဖိမုၣ်နီၢ်ပသံးထူန့ၣ်နီၤ ဖဲလၢလါသံလါပှဲၤဆၢကတီၢ် အဝဲန့ၣ်ဟဲအီၣ်လၢထံလၢတကီဖီထူတကီဖီက့အကျါကိးဘျီဒဲးလီၤနီၤ. ပမ့ၢ်တဲလၢဒူလၢခိၣ်စီၤပၤဖဲဖိၣ်ဃဲအိၣ်ဘူးဒီးအဝ့ၢ်တဝ့ၢ်န့ၣ်နီၤ အဝဲန့ၣ်နီၤ မ့ၢ်စီၤပၤလၢအီၣ်ညၣ်ထံကျိပူၤဝံၤနီၤ. ဖဲန့ၣ်ဆၢကတီၢ်န့ၣ်နီၤ အဝဲကိးဒၣ်မိၢ်ကၠံမါယၤနီၤ ကဲ မိၢ်ကၠံမါယၤနီၤ ဆၢကတီၢ်ဘၣ်လံလၢသုဘၣ်လဲၤဃုအီၣ်ညၣ်ဒီးလံဧါဒီး ခဲဒ်ညၣ်ဖိလၢသုလဲၤဃုဒံးလၢညါဒ် လီၤမၢ်ဒီးလံနီၤ ဘူးလၢာ်လံနီၤ. ဖဲန့ၣ်ဒီးအမိၢ်ကၠံမါယၤတဲအီၤ ကဲ ကၢ်စီၤပၤသ့လီၤ. ဖဲန့ၣ်န့ၣ် အမိၢ်ကၠံမါယၤန့ၣ် ဒီးထီၣ်ချံဘီနီၤလဲၤဝဲန့ၣ် ပမ့ၢ်တဲလၢကစီၤပၤမိၢ်ကၠံမါယၤလၢအကလဲၤဃုန့ၢ်ကစီၤပၤအညၣ်သ့ၣ်တဖၣ်န့ၣ်နီၤ အဝဲန့ၣ် ဒီးထီၣ်ချံန့ၣ်လဲၤဝဲဒၣ်နီၤ. ပမ့ၢ်တဲလၢဖုန့ၣ် လဲၤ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 တုၤလီၤလၢအဘူးဒီးလၢနိၣ်အိၣ်ဖးဒိၣ်ဖဲတကီဖီထူတကီဖီက့ဟဲအီၣ်လၢထံ နီၢ်ပသံးထူဟဲအီၣ်လၢထံလီၤန့ၣ်နီၤ. အဝဲန့ၣ်န့ၣ် မုၢ်ဟါန့ၢ်အီၤဖဲန့ၣ်နီၤ. မုၢ်ဟါန့ၢ်အီၤဖဲန့ၣ်ဒီး အဝဲန့ၣ်ဆဲးတ့ၢ်အချံနီၤ ဒီးဝဲခဲမုၢ်ဆ့ၣ်န့ၣ် ကဘၣ်ဃုအီၣ်ညၣ်ဖဲတၢ်လိၣ်မီနီၤ. ဖဲန့ၣ်ဆၢကတီၢ်န့ၣ်နီၤ ဘၣ်လၢမုၢ်နၤခီဖးဖီမုၢ်န့ၣ်နီၤ ကစီၤပၤမိၢ်ကၠံမါယၤန့ၣ် ကွၢ်ကၠိဝဲလၢနိၣ်တဖျၢၣ်န့ၣ် တၢ်ဂၤပြၢကပရၤလဲၣ်နီၤ. ဘၣ်ဒ်န့ၣ် အဝဲသ့ၣ်န့ၣ် လဲၤကွၢ်ကၠိဝဲန့ၣ်နီၤ. လဲၤဝဲလံ လဲၤကၠူကၠူကၠူ လဲၤကွၢ်ကၠိဝဲန့ၣ် ထံၣ်လၢနီၢ်ပၤမုၣ်တဂၤအီၣ်လၢထံလဲၣ်, ဒိၣ်တၢ်ဂ့ၤဒိၣ်တၢ်ဝါဂ့ၤသံဝဲသ့ၣ်တဖၣ်လဲၣ်နၤ. ဖဲန့ၣ်ဒီးအဝဲသ့ၣ်န့ၣ် တဲလိာ်သးဘၣ်နၢ်ဘၣ်နၢ် အ့ ဘၣ်ကတဲဘၣ်ကစီၤပၤဒီး မ့ၢ်တၢ်ဂၤဒုး မ့ၢ်ကဲန့ၢ်ကစီၤပၤမးဒ်အ့ လဲၤနၤ ဒိၣ်တၢ်ဂ့ၤဒိၣ်တၢ်ဝါရၤ. ပမ့ၢ်တဲလၢဖဲန့ၣ်နီၤ မုၢ်ဝါထီၣ်န့ၣ်ဒီး ကစီၤပၤမိၢ်ယံမးယၤန့ၣ် တမၤန့ၢ်အကစၢ်စီၤပၤညၣ်လၢၤဘၣ်နီၤ. ဖဲန့ၣ်န့ၣ် အဝဲဒိးထီၣ်ချံဒီးက့ၤဖဲန့ၣ်နီၤ. ဖဲလၢအဝဲက့ၤလၢချံဆၢကတီၢ်န့ၣ် က့ၤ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 တအုးလၢကစီၤပၤအခိၣ်ဝဲဒီး က့ၤထီၣ်လၢကစီၤပၤအိၣ်ဒီးတဲဝဲဒၣ်ကဲ တၢ်ဒိၣ်ကစၢ်စီၤပၤ, ပှၤအံၤဒုးလဲၤမၤနၢ်ညၣ်န့ၢ်လၢၤဘၣ်နၤ. ဒီးကစၢ်စီၤပၤဒီး ဒီးသုလဲၤမၤနၢ်ညၣ်န့ၢ် ဘၣ်အီၣ်ဂ့ၤမနုၤလဲၣ်, အဲၣ်ဒိးအီၣ်ညၣ်ဒီး အါ ကစၢ်စီၤပၤဧၢနီၤ ပကလဲၤမၤနၢ်ညၣ်ဒီး ပထံၣ်ဝဲဒၣ်တၢ်တခါနၤဂ့ၤသံဝဲသံရၤ. ကစီၤပၤတဲ မိၢ်ယံမးယၤနထံၣ်မနုၤလဲၣ် တဲဒံး. ဖဲန့ၣ်န့ၣ် အဝဲတဲဝဲဒၣ်ကစၢ်စီၤပၤနၤ ကဲကစၢ်စီၤပၤ, ပှၤတနံၤဒုး ဘၣ်လၢလါပှဲၤနၤ ထံၣ်ဝဲဒၣ် ပှၤထံလါမုၢ်ရၤ ဟဲအီလၢထံန့ၣ် ဒိၣ်တၢ်ဂ့ၤဒိၣ်တၢ်ဝါတဲလၢၤတဂ့ၤ ဂ့ၤသံဝဲသံနၤ. အါ စီၤပၤ မ့ၢ်ကဲနမါတထံဆးနၤ မ့ၢ်ကဲန့ၣ်န့ၣ် မိၢ်ယံမးယၤသ့ၣ် မၤကရီကဲး မၤကရီကဲး, ကဲရၤလီၤတၢ်ကစီၣ် ရၤလီၤတၢ်ကစီၣ်. ပမ့ၢ်တဲလၢမိၢ်ယံမးယၤလၢကစီၤပၤမိၢ်ယံမးယၤန့ၣ် ရၤလီၤဝဲဒၣ်ကစီၣ်န့ၣ်နီၤ. ပမ့ၢ်တဲလၢကစီၤပၤမိၢ်ယံမးယၤန့ၣ် ရၤလီၤဝဲဒၣ်ကစီၣ်နီၤ ရၤလီၤတၢ်ကစီၣ် ကဲ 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 ပှၤဒူဖိသဝီဖိန့ၣ် လၢလီၢ်ကံၤလီၢ်ဘူးသ့ၣ် ဟဲက့ၤပာ်ဘိထီၣ်သးကိးဒဲးနီၤ. ကဲ ကစီၤပၤဒုးကတဲလီၤသုတၢ်ကစီၣ်တခါနီၤ. ဖဲန့ၣ်ဆၢကတီၢ်န့ၣ် ပှၤညီဟဲညါပြီၤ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 လၢအကျါန့ၣ် ပာ်အီၤဒီးဖိၣ်ဃဲယံၤနီၤ. ဖဲန့ၣ်န့ၣ် ကစီၤပၤတဲ ကဲ ထံဖိကီၢ်ဖိကမျၢၢ်ကိးဒံကိးဂၤဒဲး သုဟဲလၢာ်လံဧါ. ပှၤတဲဟဲလၢာ်လံနၤ. ကဲ သုဟဲမ့ၢ်လၢာ်န့ၣ်နီၤ ယကတဲပျးသုတၢ်တခါနီၤ မ့ၢ်သုမၤန့ၢ်ယၤကန့ၢ်ယၤ. ဒီးကစီၤပၤတဲသု, တဲအီၤ တဲအီၤ ကစီၤပၤ အဲၣ်ဒိးကနၣ်လံ. ကတဲလီၤ ကတဲလီၤ. ဖဲန့ၣ်န့ၣ် ပှၤဒူဖိသဝီဖိန့ၣ် ကနၣ်လံနၤ. ကဲ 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 ထံဖိကီၢ်ဖိကမျၢၢ်ကိးဒံကိးဂၤဒဲး ကနၣ်လံဧါ. ကနၣ်လံ. မိၢ်သးကနၣ်လံဧါ. မိၢ်သးကနၣ်လံဧါ ကစၢ်စီၤပၤ. တဲတဲတဲ တဲတဲတဲ. အိ တဲတဲတဲ တဲတဲတဲ. ကစီၤပၤတဲနၤ ကဲ ထံဖိကီၢ်ဖိကမျၢၢ်ကိးဒံကိးဂၤနီၤ ခဲန့ၣ်နီၤ ယမၢဝဲဒၣ်ယမိၢ်ယံမါယၤသ့ၣ်တဖၣ် လဲၤမၤအီၣ်န့ၢ်ယၤညၣ်နီၤ လဲၤလၢပီလဲၣ်ဖးဒိၣ်တဖျၢၣ်န့ၣ်နီၤ. ဖဲန့ၣ်န့ၣ် ဘၣ်လၢလါပှဲၤတဟါန့ၣ် အထံၣ်ဝဲဒၣ် နီၢ်ပၤမုၣ်ဖိဟဲအီၣ်လၢထံဖဲတကီဖီထူတကီဖီကံအကျါနီၤ. ကဲ မတၤကလဲၤမၤန့ၢ်ယၤလဲၣ် လဲၤမၤန့ၢ်ယၤကန့ၢ်ယၤ. ပှၤလၢမၤန့ၢ်ယၤမ့ၢ်န့ၢ်န့ၣ် ယကဟ့ၣ်အီၤလၢယခူယဝ့ၢ်တဝါဒီး ယကပျဲကဲအီၤလၢယပျဲခိၣ်ဆၢလီၤ. မ့ၢ်သုကလဲၤမၤန့ၢ်ယၤတဂၤဂၤ ထံဖိကီၢ်ဖိသ့ၣ်. ကစီၤပၤတဲဝံၤန့ၣ် ပှၤထံဖိကီၢ်ဖိသ့ၣ်အိၣ်ဘှံးပြါနီၤ. ဖဲန့ၣ်န့ၣ်နီၤ ပှၤထံဖိကီၢ်ဖိတဲဒီး ကဲကစၢ်စီၤပၤ, ဒီးပလဲၤမၤသ့ဝဲလဲၣ်. အိၣ်လၢထံလၢညါ ပယိၤထံပကိးထံန့ၢ်ဘၣ်. အၢ ဒီးကစၢ်စီၤပၤ ဝဲနာ်က့ပမၤတသ့ဘၣ်, ပယိၤထံတသ့ဘၣ်အီၤ. ဃိလၢ ကစၢ်စီၤပၤ အဝဲနာ်က့ဒုး ယဆိကမိၣ်ဒီး ယယိၤထံတသ့ဘၣ်, ယမၤတသ့က့ဘၣ်. ဖဲန့ၣ်န့ၣ် ကစၢ်စီၤပၤတဲ ကဲ ဒူဖိသဝီသ့ၣ်ဒီး သုမၤတသ့ဒီး ဘၣ်မၤယဲလဲၣ်နီၤ. လၢတၢ်လီၢ်ခံန့ၣ် ဃုာ်ဒီးလၢဖိခွဲ ကဲ ကစၢ်စီၤပၤ, ယၤ ယကလဲၤမၤန့ၢ်နၤနီၤ. ဖဲန့ၣ်ဆၢကတီၢ်န့ၣ် ပှၤကွၢ်လီၤလီၢ်ခံန့ၣ် ပှၤထံဖိခွဲပြါနီၤ. ဖိဒိၣ်ဖိခွဲ, တၢ်လံၤဖိခွဲ, ဖိဒိၣ်ဖိခွဲ, ကစီၤပၤတဲဖိခွဲနီၤ, ကဲ ဖိဒိၣ်ဖိခွဲ လီၤတံၢ်ဧါ လီၤတံၢ်ဧါ ဖါတံၢ်တဲ, ဖါတံၢ်လီၤတံၢ်ဧါ, မ့ၢ်လီၤတံၢ်ဟဲထီၣ်လၢဖါတံၢ်အီၤတံၢ်နီၤ. ဖဲန့ၣ်န့ၣ် ဖိခွဲန့ၣ် ဟဲထီၣ်န့ၣ်နီၤ, ဟဲထီၣ်မူၤဒီးကသံၣ်ဖးဝါဒ်န့ၣ် ဝံၣ်ဝဲကွၢ်ထံ ဖးန့ၢ်ဒီးဖိခွဲဒ်ထံဆး, တဘျီညါဖိခွဲထံဆးန့ၣ်နီၤ, ဝံၣ် အလဲၤမၤန့ၢ်ကသံၣ်ယူၤဒံးဖဲလဲၣ်. ဝဲဝဲတဲညါနၤတဲယၤတဲပှၤဒူဖိတဲနၤ, ဖဲန့ၣ်န့ၣ်ဖိခွဲတုၤလၢကစၢ်စီၤပၤခီၣ်ထံးန့ၣ် အူဆါလီၤယနါလီၤ, ကဲ ဖါတံၢ်စီၤပၤ, နတဲတၢ်တခါအံၤန့ၣ် ဘၣ်သ့ၣ်သ့ၣ်ဒ်ယကလဲၤမၤန့ၢ်နၤမး. ဒီးဖိဒိၣ် နမ့ၢ်လဲၤမၤဒ်ဖါတံၢ်ကစံးဘျုးစံးနၤ, နမၤန့ၢ်ဖါတံၢ်မ့ၢ်န့ၢ်ဒီး ဖါတံၢ်ကဟ့ၣ်နၤလၢ ဖါတံၢ်ခူဝ့ၢ်တဝၢ်တကးဒံးဘၣ် ဖါတံၢ်ပျဲကဲနၤလၢပျဲခိၣ်ဆၢဒံး မ့မ့ၢ်တၢ်တခါန့ၣ်ဒ် မၤလီၢ်ခံပတီၢ်န့ၣ်နီၤဖါတံၢ်. ဖဲန့ၣ်န့ၣ် ကစီၤပၤစံးဖိခွဲနၤ, ကဲ ဖိဒိၣ်ဖိခွဲ နလိဒံးသးခံသးပှၢ်တဂၤယၤ. ဖါတံၢ်စီၤပၤတလိၣ်ဘၣ်နၤ, နာ်က့နမ့ၢ်သးကဘီတဘ့ၣ်ဘၣ်လံ. ဒီး မ့ၢ်ကဲန့ၣ်န့ၣ် ဖိဒိၣ်ဖိခွဲနကလဲၤဆံးလီၤ. အါ ဖါတံၢ် တနံၤညါဒ်ဘၣ်ဖျိးလီၤသၢ, မ့ၢ်လဲၤခဲမုၢ်ဆ့ၣ်ဒ်တချုးလီၤခံဘၣ်နၤ. ဖဲန့ၣ်ဒီးကစီၤပၤတဲ ကဲ ဒူဖိသဝီဒ်တီပြၢ်တီပြၢ် တဂၤလၢဒၢးတဂၤလၢဒၢး ဒ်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 , နက့ၤယၤက့ၤပှၤက့ၤလၢနၤ. ဖဲန့ၣ်န့ၣ် ဖိခွဲန့ၣ်က့ၤ က့ၤဝဲဒီးက့ၤတဲတီဒီးတၢ်ဖိတၢ်လံၤအီၤန့ၣ် ဟဲနၤ ဟဲလၢကစၢ်စီၤပၤအီၤနၤ ဟဲဝဲဒီး ကစီၤပၤန့ၣ်ဟ့ၣ်လီၤတၢ်ချံဖးဒိၣ်တဘ့ၣ်ဒီး ဖိခွဲန့ၣ်ဒိးထီၣ်ချံန့ၣ်, ဖိခွဲဒိးထီၣ်ချံအီၤန့ၣ် လဲၤန့ၣ် လဲၤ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  ပမ့ၢ်တဲလၢဖုန့ၣ် လဲၤတုၤလၢနီၢ်ပၤမုၣ်အနိၣ်တကီဖီထူတကီဖီက့လိၤန့ၣ်နီၤ ဖိခွဲန့ၣ် အိၣ်ခိးဖဲန့ၣ်နီၤ ဆဲးထီၣ်ချံဖဲန့ၣ်ကျဲနီၤ. ပမ့ၢ်တဲလၢဖုန့ၣ်နီၤ လါပှဲၤနီၤ တၢ်နၤန့ၣ် လါပှဲၤန့ၣ် ဖိခွဲန့ၣ်နီၤ လဲၤအိၣ်ခူသူၣ်ဝဲဖဲနိၣ်ခီၣ်ထံးနီၤ. ဖဲန့ၣ်န့ၣ်နီၤ အဝဲရိးဝဲဒၣ်အိၣ်ထီၣ်ပှၢ်ဒီးအိၣ်ခူသူၣ်ဃဲနီၤ. ပမ့ၢ်တဲလၢစီၤပၤထံလၢဖိမုၣ်န့ၣ်နီၤ ဘၣ်လၢလါပှဲၤလီၤဆဲးခိၣ်ထံးဘၣ်န့ၣ် အဝဲထီၣ်န့ၣ်နီၤ ဟဲထီၣ်န့ၣ် ဟဲထီၣ်လၢထံလီၤန့ၣ် ဟဲထီၣ်တုၤလၢနိၣ်ပူၤအိၣ်လဲၤအီလံထံအီလံနိၣ်နၤဘ့ၣ်လီၤဆ့ကၤနၤ, ဖဲလၢအဝဲလဲၤဘ့ၣ်လီၤဆ့ကၤန့ၣ်န့ၣ် ကၠီဖီၣ်ဃဲန့ၣ် လဲၤဃီၤကစုကစုကစု အဝဲတနီၣ်သးမး, အဝဲချိးဝဲဒၣ်နီၢ်ပၤမုၣ်ဖိဆ့ကၤဃဲ, မ့မ့ၢ်လၢနီၢ်ပၤမုၣ်ဖိ အီလံထံအီလံနိၣ်နၤ အီလံထံအီလံနိၣ်ဝံၤအီၤန့ၣ် ကဟဲက့ၤဟံးဆ့ကၤဒီး ဃုဆ့ကၤတဘၣ်ဒီး, ဝဲ ဃုညါဃုညါဃုညါလဲၤလိာ်န့ၣ် ဃုတဘၣ်ဘၣ်နၤ ပှၤ တၢ်ကိၢ်ထီၣ်နၤ အ့ ဘၣ်မၤယဲလဲၣ်, မၤယဲက့ၤလီၤယဲဒ်ပ့ၢ်ဝဲလဲၣ်နၤ, ပှၤအဝဲဃုဒီးနၤ, ဃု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 တဘၣ်နၤ ပမ့ၢ်တဲလၢဖုန့ၣ်န့ၣ် မုၢ်ဝါန့ၣ်နီၤ, မုၢ်ဝါန့ၣ် ပှၤအဝဲဃုတဘၣ်လၢၤဘၣ်နီၤ ဒီးပှၤမ့ၢ်ထံၣ်သးဒီးဝံၤနၤ, ဖဲန့ၣ်န့ၣ်န့ၣ် ကၠီဖီၣ်ဃဲန့ၣ်နီၤ ပာ်ဖျါထီၣ်သးဒီး ကဲ ဒ်မုၢ် ဖဲန့ၣ်န့ၣ် ကစီၤပၤဖိမ့ၢ်န့ၣ် ဖုဆၢဖဲနီၤ အ့ နၤန့ၣ်မနုၤလဲၣ် ခွါမုၣ်ယၤဒ်ဝဲကိးလၢခွါဖိဃဲလီၤနီၤ, ခွါဖိဃဲနဲနအိၣ်ဘျီ, ယအိၣ်မ့ၢ်ဖဲကစီၤပၤအဒူလၢခိၣ်န့ၣ် အဝ့ၢ်ခီၣ်ထံးမၢ်, ဒီးနဟဲကျဲလၢနသ့ၣ်ညါယၤလဲၣ်, အါ ယတသ့ၣ်ညါနီတမံၤဘၣ်ခွါမုၣ်, ကဲဒၣ်စီၤပၤလၢဒူလၢခိၣ်န့ၣ်နီၤ အမိၢ်ကံမါယၤဟဲမၤအီၣ်ညါတဟါနီၤ, ဟဲမၤအီၣ်ညါတဟါဒီးထံၣ်လၢနၤဘၣ်န့ၣ် က့ၤတဲဘၣ်ကစၢ်စီၤပၤဒီး ကစၢ်စီၤပၤန့ၣ် ဟးမၢအီၣ်ညီန့ၢ်ဘၣ်ဒီးမၢလီၤယၤလီၤနီၤ, အါ ခွါဖိဃဲ, မ့ၢ်ကဲန့ၣ် ယဆ့ကၤဘ့ၣ်နထံၣ်ယၤ ဒ်မုၢ်မ့ၢ်ဘၣ်တဲတီတီဒ် နဆ့ကၤဘ့ၣ်န့ၣ် ယဟံးနၤ, အါ ခွါဖိဃဲ နမ့ၢ်ဟံးဒ်ဟ့ၣ်က့ၤယၤမၢ်, အါ ဒ်မုၢ် ဟ့ၣ်က့ၤနၤဒ်သးတူၢ်ဝဲလဲၣ်နၤ, အါ ဒ်မုၢ်မ့ၢ်ဘၣ်တဲတီတီဒ် လၢကစီၤပၤခၢၣ်စးဒ် ယထံၣ်ဘၣ်နၤဆိတၢ်ဒ် ယအဲၣ်ဘၣ်နၤနၤ, မ့ၢ်နအဲၣ်ယၤတကဲယၤ, အါ ကၠီဖိဃဲ တၢ်ပနီၣ်ပိာ်မုၣ်ဒီး နတဲယၤဒီးပမဲာ်စးကံဒီး, အါ ဒ်မုၢ် ကၠီမ့ၢ်တဲစ့စ့န့ၣ် ကၠီသးသမူတဖျၢၣ်ဒ် မ့ၢ်ဘၣ်ထီလဲၣ်နၤဒ်ထီလဲၣ်ကဲနၤ, အါ ကၠီဖိဃဲ ဟ့ၣ်က့ၤယၤဆ့ကၤမၢ် အါ မ့ၢ်ဘၣ်ဟ့ၣ်နၤဒ် ဒ်မုၢ် တဲယၤတီတီဒ် နအဲၣ်ယၤကဲယၤ နမ့ၢ်အဲၣ်ယၤမးဟ့ၣ်နၤလီၤ. ဖဲန့ၣ်တၢ်ပိာ်မုၣ်န့ၣ် ဂံၢ်လိဂံၢ်လိန့ၢ်ဘၣ်ဒီး ကၠီမၤတဘၣ်ဘၣ်, နမ့ၢ်အဲၣ်ယၤနီၢ်ကီၢ်ဒီး ယကအဲၣ်နၤမၢ်. ဖဲန့ၣ်နီၤ ကၠီဖိဃဲန့ၣ် ဟ့ၣ်လီၤဝဲဒၣ်နီၢ်ပၤမုၣ်ဖိန့ၣ် ဆ့ကၤဝံၤန့ၣ် နီၢ်ပၤမုၣ်ဖိကၤထီၣ်ဝဲန့ၣ် ကဲကၠီ, မ့တမံၤမ့ၢ်န့ၣ်နီၤ တဘျီညါန့ၣ် နတဲနအဲၣ်ယၤနီၢ်ကီၢ်လီၤမ့ၢ်ဧါ. ကၠီဖိဃဲတဲ အဲၣ်နၤနီၢ်ကီၢ်, ဒီးနမ့ၢ်အဲၣ်ယၤနီၢ်ကီၢ်န့ၣ် လဲၤပိာ်ယခံလၢထံလာ်ကသ့ယၤ. အါ န့ၢ်ဝဲသ့ၣ်ဒ့မုၣ် နမ့ၢ်ကွၢ်ဝဲဒၣ်ပလဲၤလီၤလဲၣ်. ဖဲန့ၣ်ဆၢကတီၢ်န့ၣ် ကစီၤပၤဖိမုၣ်န့ၣ် က့ၤလီၤလၢထံလာ်ဝဲန့ၣ် ဖိဃဲန့ၣ် လဲၤပိာ်ခံလီၤ. လဲၤဝဲကလဲၤ လဲၤဝဲကလီၤတသ့ၣ်ညါအံၤဘၣ် ပှၤတဲလၢလဲၤလဲၤလီၤ. ဘၣ်လဲၤန့ၣ် လဲၤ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  လဲၤယူၤတုၤလၢထံခံဒီးတုၤလၢကစီၤပၤခူဝဲန့ၣ်နီၤ. ကစီၤပၤထံၣ်ဒီးဖိမုၣ်န့ၣ် အါ ဖိမုၣ် နဟးယၤလဲၣ် လီၤမၢ်ပသံးဒီနံၤဒီနၤ တအၢထံန့ၣ်က့ၤပၢၢ်ထီၣ်လဲၣ်. ဖဲန့ၣ်န့ၣ် ကစီၤပၤထံၣ်လၢဖိမုၣ်န့ၣ် က့ၤဘါလီၤပၢ်ဒီးဖိဃဲလဲၤဘါလီၤယနၤ ကဲပၢ်ဧၢ, မၤတသ့မၤတဘၣ်လၢၤဘၣ်နီၤ, ခဲဒ် ယအၢၣ်လီၤကမၣ်ဝဲဒၣ်ကၠီဖိဃဲလၢယအဲၣ်အီၤမၢ်နီၤ. အါ ဖိမုၣ်ဧၢ, နမၤယၤလဲၣ်, ပၢ်အၢၣ်လီၤဝဲဒၣ်ပယိၤစီၤပၤဝံၤလံဒီး ပၢ်ကဒုးတံဒုးဖျီနၤန့ၣ်. အါ ပၢ်ဧၢ, ပကွၢ်တဂ့ၤ နမၤလၢပယိၤစီၤပၤနၤ သူၣ်က့သးပှၢ်တကဲလၢၤဘၣ်လံန့ၣ် နကဒုးတံဒုးဖျီပှၤယၤလဲၣ်. မၤလ့ဂၤလီၤယဲဒ် နမၤယဲန့ၣ်ဒီး ပယိၤစီၤပၤမ့ၢ်ဒုးဘၣ်ဒ်သးမၤယၤလဲၣ်. ဖဲန့ၣ်ဒီးဖိဃဲန့ၣ် ဟူးလီၤဒၣ်ပတီၢ်ကဲ, တၢ်ဒိၣ်ကစၢ်စီၤပၤ, တဘၣ်ကိၢ်ရ့ၣ်နီၤ, မ့မ့ၢ်လၢတၢ်ဒုးတၢ်ယၤဘၣ်န့ၣ်န့ၣ် ယကဟံးမူဒါ, ယကဃ့နၤတၢ်အၢၣ်လီၤတမံၤနီၤ, ယဒုးန့ၢ်နၤပယိၤစီၤပၤမုၢ်နုာ်န့ၣ်နီၤ, နဖိမုၣ်န့ၣ်ကဟ့ၣ်ယၤဧါ. အါ ဖိဒိၣ် နဒုးမုၢ်နုာ်ဒ် ဟ့ၣ်နၤကဲဝဲဖိမုၣ်ဒုး ဖဲန့ၣ်န့ၣ် ဖိဃဲန့ၣ် ထုးဒီးပျးဝဲဒၣ်ဒီးတၢ်စိတၢ်ကမီၤဘ့ၣ်န့ၣ်ဒီး စီၤပၤထံၣ်လၢန့ၣ်ထံၣ်ဝဲဒၣ်အိၣ်, အ့ ဖိဒိၣ်, နလဲၤမၤန့ၢ်ဒီဘ့ၣ်ဖဲလဲၣ်နၤ. ဖဲန့ၣ်ဖိဃဲန့ၣ် တဲဘၣ်တၢ်ဂ့ၢ်တၢ်ကျိၤတတီၤဘၣ်တီၤ တတီၤဘၣ်တီၤ အိၣ် ထံဆးထံဆး, ဖိဒိၣ်မ့ၢ်ဆိကမိၣ်ဒုး နတကဘုးဘၣ်နီၤ, မ့ၢ်ယဲန့ၣ်ဒုးကိးနၤလၢမၤဖိဘိၣ်လံနၤ. ပမ့ၢ်တဲလၢပယိၤစီၤပၤန့ၣ်နီၤ နၢ်ဟူဝဲဒၣ်လၢဖိဃဲန့ၣ် ကဟံးဝဲဒၣ်စီၤပၤဖိမုၣ်နီၤ ဖဲန့ၣ်န့ၣ်, ဆၢကတီၢ်န့ၣ် အဝဲန့ၣ်ကွဲးလံာ်ကွဲးလဲဒီးကဟဲဒုးဝဲလီၤနီၤ. ဖဲလၢကဟဲဒုးဝဲဆၢကတီၢ်န့ၣ်န့ၣ် ကစီၤပၤတဲကဲ ဖိဒိၣ်ဖိဃဲ, မ့ၢ်နဘၣ်ပျဲလီၤနပှၤနခံနပှၤပှဲၤကယၤလဲၣ်. ဖိဃဲတဲအီၤကဲ ဖါတံၢ်တလိၣ်ဘၣ် သးကယၤတဂၤလဲၣ်. ဒီးမ့ၢ်ယဲန့ၣ်န့ၣ် ကဟုကယာ်လၢ နဖိမုၣ်မူမူနီၤန့ၣ်ဘၣ်လီၤ. ပမ့ၢ်တဲလၢဖဲနီၤ မုၢ်နံၤမုၢ်သီတၢ်ဆၢကတီၢ်န့ၣ်ဘၣ်လံနီၤ ပယိၤစီၤပၤဟဲလံနီၤ. မ့မ့ၢ်လၢဖိဃဲဒ်န့ၣ် လဲၤဆ့ၣ်နီၤခိးဝဲဒၣ်ပယိၤစီၤပၤလၢ အဝဲနီမဲာ်ညါန့ၣ်နီၤ. ပမ့ၢ်တဲလၢပယိၤစီၤပၤန့ၣ် ဟဲဝဲဟဲဘူးတုၤဝဲဒၣ်ထံကၠိတၢ်ဖိဃဲန့ၣ်, အါ, ဆၣ်တ့ၢ်ဖိဆ့ၣ်နီၤခိးဒၣ်လၢနဂၤမၢ် ဟဲ နၤလီၤ လၢနကဟံးဒၣ်စီၤပၤဖိမုၣ်န့ၣ်, ဖိဃဲတဲယၤလဲၣ် ဖါတံၢ်, အါ, မ့မ့ၢ်နၤဒ်တညီဘၣ်ဒီး ဖိဒိၣ်, နကဘၣ်ဒုးဒီးဖါတံၢ်တဘဲးယဲဒီး, ဖိဃဲတဲအၢဒီး ဖါတံၢ်, နမ့ၢ်ပာ်လီၤသးလၢနဒူနကိးနမဲာ်န့ၣ် ဒုးသ့တခီတဂၤန့ၣ်, သ့ဝဲသ့ ဖဲန့ၣ်ဆၢကတီၢ်န့ၣ် ပယိၤန့ၣ် ဝဲညါဖိဃဲဝးဝးနီၤ, ဝဲဝးန့ၣ်ဖိဃဲကးဘၣ်လီၤ, ကဲ, ဖိဒိၣ်, မ့ၢ်ယဲစးထီၣ်, ပမ့ၢ်တဲလၢဖိဃဲန့ၣ် ထုးထီၣ်ဝဲဒီစိဒီမီၤဒီထူဒီမီၤဘ့ၣ်န့ၣ်နီၤ, ဖဲလၢအထုးထီၣ်ဝဲဆၢကတီၢ်န့ၣ် ပယိၤစီၤပၤထံၣ်ဝဲန့ၣ် ဖုဆၢဖုဒီး ကဲ ဖါတံၢ်နကဒုးမ့ၢ်ယါ, ဒုးဝဲသ့ဖိဒိၣ်, အါ နဆိကမိၣ်ဖါတံၢ်ပျံၤနၤဧါ ဒီးဒုးဒီးဒုးလၢဖါတံၢ်, ဖဲန့ၣ်န့ၣ် ဖိဃဲန့ၣ် စံၣ်လီၤညိနၤဃူကၠူ, လၢစူၤန့ၣ် ပယိၤနဲစီၤအံၤလၢစူၤစၢ်, ပှၤကျီယၤနၤကျီယၤကျီတၢ်စိတၢ်ကမီၤနၤ, ကဲပယိၤခးဘၣ်ယၤတၢ်စိတၢ်ကမီၤလဲၤလုာ်လုာ်ဘှီဘှီလၢ်လၢ်နၤ, မ့ၢ်လၢဖိၣ်ဃဲဒ်စီၤအံၤ စူၤစၢ်စူၤစၢ် ဒီယၤဒီတ့ၢ်တၢ်ကျ့ကျါ, ဖဲန့ၣ်န့ၣ် နၤကျီယၤကျီနၤဒုးယၤဒုးနၤ နၤဆဲးထူယၤထူနၤ, မ့ၢ်တဲလၢအဖုဒုန့ၣ် ပယိၤစီၤပၤန့ၣ် သဒံလီၤတိၢ်လဲၣ်နၤ, ဖိၣ်ဃဲကျီယၤစူၤ, ဘၣ်ယၤခီဒ့လၢစုဒ့န့ၣ်သး စုဒ့လွံၢ်ခီဒံးပယိၤန့ၣ်, ခီဒ့တီတဲထုနၤ, လၢလီၤကါန့ၣ် ကိးယၤအါ, ဆၢကတီၢ်ဖဲန့ၣ် ဖိၣ်ဃဲန့ၣ် လဲၤစံၣ်ဂီၤရူၤဖိၣ်ဃဲဆဲးညါဒီးစူၤ, ဘၣ်ယၤပယိၤခိၣ်သးဃံန့ၣ် ကၠိ ပမ့ၢ်တဲလၢဖုဒု ပယိၤစီၤပၤသံန့ၣ်, ဖဲလၢပယိၤစီၤပၤသံဝဲန့ၣ် ဖိၣ်ဃဲတဲကဲ, အိၣ်ဒီးအခံအပှၢ်ကလဲၤသုကဒုးဒံးဧါ, ပှၤဖဲန့ၣ်ချံးလီၤယၤခီဒ့ဒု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 နၤ ချံးလီၤခီဒ့တဂၤတဂၤနၤ, ကဲ, တၢ်ဒိၣ်ကစၢ်စီၤပၤ, ဒုးနၤတဘိလၢၤဘၣ်, ခဲဒုး ပကစၢ်စီၤပၤတအိၣ်ဝဲလၢနဘၣ်ကဲကစၢ်စီၤပၤလီၤ. ဖိၣ်ဃဲတဲအၢဒီး မ့ၢ်ဘၣ်ကဲဒီးကဲယၤ, ဖဲန့ၣ်ဖိၣ်ဃဲန့ၣ်ဟဲက့ၤနၤ, ဟဲက့ၤက့ၤက့ၤတုၤလၢအမံၤပှၢ်ဝဲဒၣ်ဘါလီၤအိၣ်ဆၣ်အမံၤပှၢ်, ကဲ, တၢ်ဒိၣ်ကစၢ်စီၤပၤ, ခဲဒ်န့ၣ် ပယိၤစီၤပၤလၢ ကဟဲဒုးနၤတဂၤန့ၣ် ယမၤသံဝံၤလံ, တၢ်အၢၣ်လီၤလၢနအၢၣ်လီၤယၤသ့ၣ်တဖၣ်န့ၣ် မၤလၢပှဲၤယဲဧါ. စီၤပၤတဲကဲ, ဖိဒိၣ် တဘၣ်နီတမံၤဘၣ်နီၤ, ဖါတံၢ်တဲထံန့ၣ်မၤထံလီၤ. ပမ့ၢ်တဲလၢဖုန့ၣ် ပှၤသ့မုၢ်နံၤမုၢ်သီနၤ တၢ်ဆၢကတီၢ်လံနီၤ, ပှၤဖျီဒၣ်ဖိၣ်ဃဲဒီး ကစီၤပၤထံလၢဖိမုၣ်လီၤ. ဖဲန့ၣ်န့ၣ် ဖိၣ်ဃဲဒုးဘၣ်ကဲဒၣ်ပယိၤစီၤပၤနီၤ. ဖဲန့ၣ်န့ၣ် ပှၤဖျီနၤခံအပှၤသ့ၣ်ဟဲဒီဒူၣ်နီၤ, တၢ်လီၢ်လၢယံၤ တၢ်လီၢ်လၢပှဲၤညီဟဲဒီဒူၣ်နၤ, ပှၤထံဖိကီၢ်ဖိ ပှၤကမျၢၢ်ဖိသ့ၣ်ဟဲရၣ်နီၤ, ပှၤသူၣ်ခုသးခုရၣ်နၤ. ဖဲန့ၣ်န့ၣ် ပှၤဖျီနၤလံ ဖိၣ်ဃဲဒီးစီၤပၤထံလၢဖိမုၣ်နီၤ, ဖျီဝဲဒၣ်ဒီနံၤဒီနၤ ဒီနံၤဒီနၤနီၤ, ပာ်တ့ၢ်မးနွံနံၤနွံနၤဝဲဒ်န့ၣ်နီၤ ဖျီဝံၤလံနီၤ. ဖဲလၢဖိၣ်ဃဲဖျီသးဒီးကစီၤပၤဖိမုၣ်ဝံၤန့ၣ်နီၤ, အဝဲန့ၣ် ဒီးအမါန့ၣ် ဘၣ်က့ၤပၢတၢ်လၢပယိၤစီၤပၤလီၢ်လီၤ. အဝဲသ့ၣ်န့ၣ်က့ၤပၢတၢ်န့ၣ်နီၤ. ပမ့ၢ်တဲလၢမုၢ်နံၤမုၢ်သီန့ၣ် အိၣ်ဝဲဒၣ်တနံၤနံၤတသီသီတလါလါနီၤ, ဖဲန့ၣ်န့ၣ် တဲဝဲဒၣ်မါကဲမုၢ်ပှၢ်နီၤ, ခဲဒ်နၤဒ်နဘၣ်လဲၤပိာ်အခံလၢစီၤပၤဒူလၢခိဝဲဒီး, ဖဲန့ၣ်န့ၣ် ဖိၣ်ဃဲအမါတဲကဲဖုပှၢ် မ့ၢ်ဘၣ်လဲၤပိာ်နခံလၢဒူလၢခိလဲၤသ့နာ်က့ဒ်, မ့ၢ်ဘၣ်အဲၣ်ဒိးကစီၤပၤဒူလၢခိဒီးယတအဲၣ်ဘၣ်. အါလါလါလါ ပမါဒီးဂ့ၤသံဝဲသံတဘၢဘၢဒ်က့ၤဟံးခီလီၤလီၤဒ်ပှၤညီဒ်, ဘၣ်ဆိကမိၣ်တဘဲယၤဒီး ပခ့ပှၤအီၤဒီဒူၣ်န့ၣ်တထံၣ်အီၤ, မ့ၢ်ဘၣ်က့ၤဒုးဒီးက့ၤဒုးသ့လဲၣ် မုၢ်ပှၢ်ကိၢ်တ့ၢ် နာ်က့နမ့ၢ်လဲၤပိာ်အခံဘၣ်လံမး. ဖဲန့ၣ်ဆၢကတီၢ်န့ၣ် ပမ့ၢ်တဲလၢအဖုန့ၣ်နီၤ အဝဲန့ၣ်ကိးဝဲဒၣ်ခံအပှၤဒီး အမံၤပှၢ်ခံအပှၤကဲ, မိၢ်ယံၢ်မါယၢ်သ့ၣ်ကဲ လဲၤပိာ်အခံ. ဖဲန့ၣ်ဆၢကတီၢ်န့ၣ် အတၢ်ပိာ်အခံန့ၣ် ပိာ်အခံဒီဂၤ ပမ့ၢ်တဲလၢအဖုန့ၣ်လဲၤန့ၣ် လဲၤထီၣ်တုၤလၢဒူလၢခိ လဲၤသံဒီဒူၣ်ဒီထၢဝဲဒၣ် စီၤပၤထံစီၤပၤဖုဆၢဖုဒီး ဖဲန့ၣ်န့ၣ် ဖိၣ်ဃဲလဲၤထီၣ်လၢစီၤပၤဒီးအူဆါလီၤကဲ ဖါတံၢ်, တၢ်လၢနမၢယၤသ့ၣ်တဖၣ်ဒီး ယမၤနၤလၢပှဲၤလံနၤ, မ့ၢ်ဘၣ်ဃးလၢစီၤပၤထံလၢဖိမုၣ်န့ၣ်နီၤ ခဲခဲန့ၣ် ကဲထီၣ်ယမါလံဖါတံၢ်, နကမၤဒ်လဲၣ်နၤ, နမ့ၢ်ဒုးယၤန့ၣ် နဒုးသ့လီၤ, နမ့ၢ်တအဲၣ်ဒိးဒုးမးနာ်က့ သ့လီၤ. အါ ဖိဒိၣ်ဖိၣ်ဃဲ, ဖါတံၢ်တဒုးနၤဘၣ်နီၤ, မ့မ့ၢ်နမါဒီးနဟံးယၤနီၤ, ဖါတံၢ်န့ၣ်အမါအိၣ်ယံၤဒီး မ့ၢ်ကန့ၣ် ဖါတံၢ်ကဲ ပစဲမံၤစဲသးအီၤ, ဖဲန့ၣ်ဒီးစီၤပၤန့ၣ်စဲမံၤစဲသးနၤ, ကဲ ပကမၤတၢ်ပံးခါယၤစဲ ပတဒုးလိာ်သးဘၣ်နီၤ. ပမ့ၢ်တဲလၢဖိၣ်ဃဲန့ၣ်နီၤ မၤတၢ်မုာ်တၢ်ခုၣ်ဒီးကစီၤပၤဝဲန့ၣ်နီၤ ဟဲက့ၤန့ၣ်နီၤ ဟဲက့ၤတုၤလၢအခိၣ်ဝဲနီၤ, ပမ့ၢ်တဲလၢဖုန့ၣ် အဝဲန့ၣ်မံဒၣ်မါန့ၣ် မံဒၣ်မါဒီး န့ၢ်ဘၣ်ဝဲဒၣ် နုၢ်က့ဒီးလံထူနီၤ, ဖဲန့ၣ်ဒ် တၢ်ဆၢကတီၢ်လၢဖိၣ်ဃဲဝဲတၢ်ခွဲးတၢ်ယာ်ဒ်န့ၢ် free နီၤ တၢ်သဘျ့လၢပှဲၤလီၤ. ဖဲန့ၣ်န့ၣ် ဖိၣ်ဃဲန့ၣ် ပမ့ၢ်တဲဒီးဖိၣ်ဃဲန့ၣ် အိၣ်ဝဲဒၣ်ဒီးတနံၤနံၤတသီသီတလါလါနၤ, ထီၣ်ဒံထီၣ်ဖိတဂၤဝံၤတဂၤ တဂၤဝံၤတဂၤနီၤ. ပမ့ၢ်တဲလၢဖုန့ၣ် တၢ်လၢပျၢၤတစုတကတၢၢ်ဝဲဒၣ်ဖဲန့ၣ်န့ၣ်လီၤနီၤ. ကဲ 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 ဒီပုၢ်ဒီဝဲၢ်မိၢ်ပၢ်ကိးဒံကိးနီၤ, စံးဘျုးဘၣ်သုလၢသုဟဲကနၣ်ဘၣ်အံၤတၢ်လၢပျၢၤနီၤ, မ်ယွၤကဆိၣ်ဂ့ၤသုကိးဂၤဒဲးတက့ၢ်နီၤ.